အဆိကတၢၢ်ဒုန့ၣ် တချုးလၢပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်န့ၣ်ဒီး ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ် လၢအဆိကတၢၢ်လီၤ. ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ပဆၢဂ့ၤဆၢဝါဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ် ကိးဒံးနီၢ်ဂၤဒဲး လၢတနံၤညါအံၤ ဒီးဆၢကတီၢ်နၣ်ရံၣ်ခဲအံၤ ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤသ့ၣ်တဖၣ်, တနီၤလၢအိၣ်လၢတၢ်လီၢ်အယံၤ, တနီၤလၢအိၣ်လၢတၢ်လီၢ်အဘူး, တနီၤလၢထံချၢကီၢ်ချၢ, တနီၤစ့ၢ်ကီးလၢထံလီၢ်ကီၢ်ပူၤ, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢ သုကွဲကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တနံၤအံၤ တၢ်အိၣ်မူလၢတၢ်ဆိကမိၣ်, တၢ်ကူၣ်ထီၣ်ဖးလီၤလၢတၢ်လဲၤတၢ်က့ၤတၢ်ဖံးတၢ်မၤ ခဲလၢာ်အပူၤန့ၣ်ဒီး, ကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်, ဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ် လၢပှဲၤလၢခီဖျိလၢကစၢ်ယွၤ, ဒီးကစၢ်ယွၤကကွၢ်ထွဲ တၢ်အိၣ်မူတၢ်လဲၤတၢ်က့ၤခဲလၢာ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးလီၤ. ကဖးဒီးကစၢ်အကလုၢ်ကထါတတီၤ မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနံၤအံၤ ကစၢ်ဆိၣ်ဂ့ၤပာ်မူ, ဒီးကစၢ်ဟ့ၣ်ဒံးပှၤ တၢ်မူအသါ လၢပကမူမၤလၤကပီၤကစၢ်ယွၤ, တၢ်ဘျုးဒိၣ်မးန့ၣ်လီၤ. ပဟဲ ဒီးဘူၣ်ထီၣ်ဘါထီၣ်ကစၢ်ယွၤ, ဒီးပတီၢ်လီၤလၢကစၢ်အခီၣ်ထံးမဲာ်ညါအံၤ, ပအိၣ်ဒီးတဂၤလၢ တၢ်မ့ၢ်တၢ်အကလုာ်ကလုာ်မျိုးမျိုး ပၢ်ဧၢ, နကတူၢ်လိာ်, နကပၢပၢၢ်က့ၤ နီၢ်ခိနီၢ်သး အဒိၣ်ကတၢၢ် ပသးအတၢ်သကွံာ်ကညး, ဒီးပသးအတၢ်စံးထီၣ်ပတြၢၤနၤ, ပသးတၢ်သုးဘူးပသးဆူကစၢ်အခီၣ်ထံးမဲာ်ညါအံၤဒီး, ကစၢ်ဧၢ, နကပၢပၢၢ်, ဒီးနကဆိၣ်ဂ့ၤဆိၣ်ဝါ, ဒီးနကကတိၤတၢ်ဒီးပှၤကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီ, ဒီးပကနၢ်ဟူဘၣ်အီၤ ဒ်န့ၣ်အသိးတၢ်သကွံာ်ကညးခဲလၢာ်လၢကဘၣ်တၢ်စိာ်ဆှၢထီၣ်အီၤလၢတၢ်သးတဖျၢၣ်ဃီအံၤန့ၣ်, မ်ကမ့ၢ်တၢ်လုၢ်မူစီဆှံ လၢအဘၣ်ကစၢ်အသးအဂီၢ်မၤစၢၤန့ၣ်တက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, စဲးဖီကဟၣ်တၢ်ပီးလီ line connection မ့ၣ်အူခဲလၢာ်, မ့ၢ်ဒၣ်ကစၢ်အတၢ်အဃိဒီး, ပဟ့ၣ်လီၤအးလီၤက့ၤလၢကစၢ်အစုပူၤခဲလၢာ်လီၤ. ကစၢ်ကပၢဆှၢ, ကစၢ်ကသုးကျဲၤ, ဒီးဆိးကါသုလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤပှၤလၢကမၤသကိးတၢ်လၢဆၢကတီၢ်နၣ်ရံၣ်ခဲအံၤကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ, ကစၢ်ဖိမုၣ်ဖိခွါ, ယွၤအပှၤဂီၢ်မုၢ် လၢသုးဘူးသးဆူကစၢ်အခီၣ်ထံးမဲာ်ညါကိးဂၤဒဲးစ့ၢ်ကီး, တၢ်ဟဲ ဒီးတၢ်က့ၤ မ့ၢ်တၢ်လၢလီၤဆီလိာ်အသး, မ့ၢ်ဟဲထဲဆူယၤခီဘၣ်ဆၣ်သနာ်က့ဒီး, တုၤမ့ၢ်ပနၢ်ဟူယွၤအကလုၢ်ကထါဝံၤတစုန့ၣ်ဒီး, ပကပှဲၤက့ၤဒီး သးတၢ်ဃူတၢ်ဖိးတၢ်မုာ်တၢ်ခု, ပကပှဲၤက့ၤဒီး သးသဟီၣ် လၢဟဲခီဖျိသးလၢကစၢ်ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. သးကညီၤတြူာ်ကညိကွံာ်န့ၢ်ပှၤ, တူၢ်လိာ်ပတၢ်ကွဲမုာ်ပတၢ်စံးဘျုးကစၢ်, ထဲလၢခရံာ်မံၤအဃိပဃ့ဒီးပစံးဘျုးကစၢ်, ကွဲမုာ်ကစၢ်, ဒီးဟ့ၣ်လီၤအးလီၤနီၢ်ခိနီၢ်သး, တၢ်အိၣ်မူတၢ်ဆၢထီၣ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါအသီလၢမုၢ်တဂီၤအံၤ ပကစံးထီၣ်ပတြၢၤကစၢ်ယွၤအဂီၢ်န့ၣ်ဒီး 185 န့ၣ်လီၤ. ထါအသီ 185, တၢ်သးခုကစီၣ်န့ၣ် အဝဲဒၣ်လွံၢ်ဆၢ မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. 185 တၢ်သးခုကစီၣ်န့ၣ် တၢ်သးခုအကစီၣ်န့ၣ် လၢပကီၢ်ဟူးထီၣ်သးလီၤ. တၢ်အုၣ်က့ၤခီၣ်က့ၤအကျဲန့ၣ် မၢပပှၤပဝဲကိးဂၤ, ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်အဖိဒၣ်ဝဲ, ဒီးကယဲၢ်ပှၤဒၣ်ကွံအီၤန့ၣ် ကပူၤဖျဲးဝဲကိးဂၤဒဲး. တၢ်သးခုအကစီၣ် လၢပကီၢ်ဟူးထီၣ်သးလီၤ. ဟ့ၣ်ဆိၣ်ဝဲ တၢ်သးခု လၢယဂီၢ်ဒီးလၢနဂီၢ်, တၢ်သးခုအကစီၣ်န့ၣ် မၢပဟဲအီၣ်တၢ်အီၣ်တၢ်, အတၢ်ကိးအမုၢ်ကတၢၢ်အံၤ မၤတရီတပါတဂ့ၤ, ယမ့ၢ်တၢ်မုၢ်အကိး အီၣ်သုဝဲလၢယၤတက့ၢ်. သုတၢ်န့ၣ်ဘၣ်ဂီၢ်ဘၣ်ဆၣ်ဒီး ထဲသိးသုအစုကဝၢ်, တၢ်သးခုအကစီၣ် လၢပကီၢ်ဟူးထီၣ်သးလီၤ. ဟ့ၣ်ဆိၣ်ဝဲ တၢ်သးခု လၢယဂီၢ်ဒီးလၢနဂီၢ်, တၢ်သးခုအကစီၣ်န့ၣ် ဒုးပလီၢ်ပှၤသူၣ်ပှၤသး, ဒ်အသုမုၢ်နံၤမုၢ်သီန့ၣ် သုတဘူၣ်လၢဝဲတဂ့ၤ. နသးသမုာ်အဂီၢ် ဃ့ပူၤဖျဲးနသးတက့ၢ်. စူၢ်လီၤခံကွၢ်န့ၣ်တဂ့ၤအီၤ, နကသံမၤပူၤလၢကျဲ. တၢ်သးခုအကစီၣ် လၢပကီၢ်ဟူးထီၣ်သးလီၤ. ဟ့ၣ်ဆိၣ်ဝဲ တၢ်သးခု လၢယဂီၢ်ဒီးလၢနဂီၢ်. တၢ်သးခုအကစီၣ်န့ၣ် ဘၣ်ပသူပသးခုမး, မ့ၢ်အဒုးနဲၣ်တၢ်ပူၤဖျဲးဒိၣ် လၢကစၢ်ယ့ၣ်ၡူးအဃိ, ယဟ့ၣ်ဆိၣ်တၢ်ပရၢ လၢအမ့ၢ်သုဝဲအဂီၢ်, လၢသုဂီၢ်ဖိသးအိၣ်ဖျဲးဝဲ, လၢအမ့ၢ်စီၤပၤကစၢ်, တၢ်သးခုအကစီၣ် လၢပကီၢ်ဟူးထီၣ်သးလီၤ. ဟ့ၣ်ဆိၣ်ဝဲ တၢ်သးခု လၢယဂီၢ်ဒီးလၢနဂီၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးမး ပုၢ်ဒ့မုၣ်လၢဆှၢပှၤလၢတၢ်ဒ့, ဒီးယွၤအပှၤမုၣ်ကိးဂၤဒဲး လၢတၢ်စံးထီၣ်ပတြၢၤသကိးကစၢ်ယွၤ အဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ဖျါဝဲဒၣ်ဖဲလံာ်အ့းဖ့းစူး အဆၢဒိၣ် 6 အဆၢဖိ 11 န့ၣ်လီၤ. အ့းဖ့းစူး အဆၢဒိၣ် 6 အဆၢဖိ 11 န့ၣ်လီၤ. သိးထီၣ်ယွၤအစုကဝဲၤခဲလၢာ်, ဒ်သိးသု တြီမုၣ်ကီၤလံၢ်အတၢ်လီတၢ်ဝဲကသ့န့ၣ်တက့ၢ်. သိးထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝဲကသ့န့ၣ်တက့ၢ်. တနံၤညါအံၤ, ပှၤလၢကဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ, မ့ၢ်ဝဲဒၣ်သရၣ်မုၣ်မူၡံအါန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ, သရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤပာ်မူဒံးပဝဲဒၣ်သ့ၣ်တဖၣ်, ဒီးဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးပဟဲလၢကစၢ်ယွၤအဂီၢ်ထံး, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သးတဖျၢၣ်ဃီအဃိ, ပစံးဘျုးကစၢ်ယွၤ, ဒီးပစံးဘျုးဘၣ်စ့ၢ်ကီး ပမိၢ်ပၢ်ဒီပုၢ်ဒီဝဲၢ်လၢအဘူၣ်သကိးဘါသကိးတၢ်ဒီးပှၤကိးဒ်နီၢ်ဂၤဒဲး, လၢတၢ်ဘါယွၤသရိာ်မ့ၢ်ဂ့ၤ, လၢထံဂုၤကီၢ်ဂၤထံလီၢ်ကီၢ်ပူၤကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်ပှၤပၢၤလီၢ်ဆ့ၣ်နီၤဖးဝဲဒၣ်လံာ်စီဆှံထဲတဆၢ, ဒီးပကမၤကတၢၢ်က့ၤ ပတၢ်ဂ့ၢ်အခိၣ်သ့ၣ်လၢအမ့ၢ် တၢ်မၤကွၢ် တၢ်ကွၢ်ဆၢၣ်မဲာ်ဒုးအိၣ်ထီၣ်, အဝဲအံၤန့ၣ်ကမ့ၢ်အကတၢၢ်တဘီလၢအမ့ၢ်ဝဲဒၣ် တၢ်ဂၢၢ်ကျၢၤက့ၤလၢကစၢ်ယွၤအပူၤန့ၣ်လီၤ. ဒီးဘၣ်သ့ၣ်သ့ၣ်ပကဆိကမိၣ် တၢ်ဂ့ၢ်ခိၣ်တီန့ၣ် ပာ်ဖျါဝဲဒၣ်လၢ ပကဘၣ်ဂၢၢ်ကျၢၤက့ၤလၢကစၢ်ယွၤအပူၤ, ဒီးလံာ်စီဆှံလၢပဃုထၢန့ၣ် ပကဘၣ်သိးထီၣ်ကစၢ်ယွၤအစုကဝဲၤခဲလၢာ် ဒ်သိးပတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့, မ့ၢ်ဘၣ်ဃးဒ်လဲၣ်ဘၣ်နီၤ. ဒီးဖဲန့ၣ်န့ၣ် ယဆိကမိၣ်ဒီးဘါထုကဖၣ်, ဒီးယဘၣ်ယသး, ပကဂၢၢ်ကျၢၤလၢကစၢ်ယွၤအပူၤန့ၣ် ပကဘၣ်နီၣ်ထီၣ်ဟးထီၣ်ကွံာ်မုၣ်ကီၤလံၢ်လၢပတၢ်အိၣ်မူအပူၤမးကသ့လီၤဘၣ်နီၤ. မ့တမ့ၢ်လၢ ပနီၣ်ဟးထီၣ်မုၣ်ကီၤလံၢ်ဒုး ပကဂၢၢ်ကျၢၤလၢကစၢ်ယွၤအပူၤန့ၣ် တမ့ၢ်တၢ်လၢအညီဘၣ်. ပကလဲၤတၢ်လၢတၢ်ဒံဝ့ၤဒံဝီၤအပူၤလီၤ. အဃိသတးန့ၣ်ဒီး ယဃုထၢထီၣ်ဝဲဒၣ်လံာ်စီဆှံဖိဝဲအံၤ, ဒီးလံာ်စီဆှံဖိဝဲအံၤစ့ၢ်ကီး မ့ၢ်လံာ်စီဆှံတဆၢလၢထီဘိန့ၣ်သိၣ်လိပှၤ, ဟ့ၣ်ပှၤတၢ်ဂံၢ်တၢ်ဘါ, ဖဲလၢပဖးအီၤမ့ၢ်ဂ့ၤ, ဖဲလၢပခိၣ်ပနၢ် ပသရၣ်သမါသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤတဘျီလၢ်လၢ်စ့ၢ်ကီးန့ၣ်လီၤ. ဒီးယတဲတၢ်ဂ့ၢ်ဒီး ယခိၣ်နူာ်ဆှၢယၤလၢ ယနၢ်ဟူဘိလီၤ. မ့ၢ်မတၤတဲလၢတသ့ၣ်ညါဘၣ်, ပှၤတဲဒ်ပှၤတဲလီၤ ယနၢ်ဟူဘိ, တၢ်လၢပှၤကညီန့ၣ် ကတိၤတၢ်သ့နီၤ, ဒ်သိး ပဝဲတနီၤနီၤ ပတၢ်လၢ်အိၣ်လၢပကတိၤတၢ်သ့, ပမ့ၢ်တဲလၢ ထံတၢ်စုအကျိာ်စ့ၢ် ပှၤအနီၣ်သ့မး, တၢ်ကတိၤ တဲဒၣ် တၢ်ကတိၤအသီၣ်တဲပှၤတဲဝဲဒၣ်လၢ တၢ်လၢသရၣ်သမါအဖိန့ၣ် အဝဲမ့ၢ်နာ်က့ၤန့ၣ် မုၣ်ကီၤလံၢ်ကွဲးစရီတချုးဘၣ်တဲဝဲ, တၢ်ကတိၤဖဲန့ၣ်, ဘၣ်ဆၣ်ယဆိကမိၣ် ဒီးတၢ်ကတိၤဝဲန့ၣ်န့ၣ် ဖဲန့ၣ်ခါဒုဒီး ပနၢ်ဟူနာ်က့ဒီး ပဝဲကီန့ၣ် မ့ၢ်ပတမ့ၢ်သရၣ်သမါအဖိန့ၣ် ပြဿနာဘၣ်အိၣ်နီၤ, ပတမ့ၢ်သရၣ်သမါအဖိ ပမ့ၢ်လီၤပှၤပတီၢ်မုၢ်အဖိစ့ၢ်ဒီး တၢ်ကတိၤဝဲန့ၣ်အဂီၢ်ဒုဒီး လၢပဂီၢ်န့ၣ် တမ့ၢ်တၢ်နီတမံၤဧါ. ဘၣ်ဆၣ်အခဲအံၤန့ၣ် က့ၤဆိကမိၣ်ကွၢ်က့ၤ ပမ့ၢ်က့ၤကစၢ်ယွၤအခ့အပှၤ, ကစၢ်ယွၤအပှၤမၤတၢ်ဖိဘၣ်နီၤ, ဒီးပဖိပလံၤအိၣ်, စီၤတၢ်ကတိၤဝဲန့ၣ် ပက့ၤဆိကမိၣ်ကွၢ်က့ၤန့ၣ် အဝဲမ့ၢ်တၢ်လီၤသးအုးဖးဒိၣ်ညါဘၣ်နီၤ. မ့မ့ၢ်ဒၣ်တၢ်ကတိၤလၢ မုၢ်ဆ့ၣ်မုၢ်ဂီၤဖိနာ်က့နီၤ မ့ၢ်တၢ်ကတိၤလၢ အမၤလီၤရၢၢ်ပသူးပသ့ၣ် ပလၤကပီၤ, ဒီးပတၢ်မ့ၢ်တၢ်အဒိၣ်ကတၢၢ်ဒုဒီး ကစၢ်ယွၤအတၢ်မ့ၢ်တၢ်ဘၣ်နီၤ. ကစၢ်ယွၤအတၢ်မ့ၢ်တၢ်ဒုဒီး မ့ၢ်တၢ်လၢကဲထီၣ်တၢ်သးအုးဖးဒိၣ်ညါ, မ့မ့ၢ်နာ်က့ မုၢ်ဆ့ၣ်မုၢ်ဂီၤတၢ်ကတိၤဖိဘၣ်ဆၣ် မ့ၢ်တၢ်ကတိၤတခါလၢ ကဲထီၣ်က့ၤတၢ်လၢပကြၢးပာ်သူၣ်ပာ်သး လၢပတၢ်လဲၤခီဖျိအပူၤဘၣ်နီၤ. ဒ်ပမ့ၢ်ကစၢ်ယွၤအဖိအသိး, ပဖိပလံၤ, အဝဲန့ၣ် မ့တမ့ၢ်လၢကစၢ်ယွၤဟ့ၣ်ပှၤန့ၣ် ပတဒိးန့ၢ်ဘၣ်ဘၣ်. ဘၣ်ဆၣ် တၢ်ကတိၤန့ၣ် ပာ်ဖျါလၢ တၢ်လၢသရၣ်သမါအဖိန့ၣ်နီၤ မ့ၢ်မၢန့ၣ် အနၢ်မ့ၢ်က့ၤန့ၣ် အဝဲမုၣ်ကီၤလံၢ်ကွဲးစရီတချုးဘၣ်. စီၤမၢထဲလဲၣ်န့ၣ် အဝဲနနၢ်ပၢၢ်သ့လီၤ တၢ်ကတိၤဝဲန့ၣ်အခီပညီမ့ၢ်နီၤ. ဒီးလၢခံအိၣ်တခါဒံး, မ့ၢ်သရၣ်သမါမ့ၢ်ပှၤပတီၢ်မုၢ်လဲၣ်တသ့ၣ်ညါဘၣ်. အကွၢ်ဝဲဒၣ် သရၣ်သမါအဖိသ့ၣ်န့ၣ် မ့ၢ်ဘါယွၤန့ၣ်ဂဲၤဆူၣ် တၢ်ဖိသၣ်တမ့ၢ်လၢ တမ့ၢ်ထဲသရၣ်သမါအဖိဘၣ်. နဖိဖိယဖိဖိန့ၣ်ဂဲၤဆူၣ်လီၤ. ဟဲဘါယွၤန့ၣ် နမ့ၢ်မၢအိၣ်ဂၢၢ်န့ၣ် 5 မံးနံး အမံးနံး 10 အပျ့ၤန့ၣ် အဝဲသ့ၣ်ဂၢၢ်ဝဲတမုာ်ဘၣ်. မ့ၢ်ဂၢၢ်ဝဲဒီး မ့ၢ်သးမံဒီးမံလီၤ. မ့ၢ်တမံဘၣ်န့ၣ် အဝဲသ့ၣ်ဂဲၤလီၤ. ဒီးပှၤတဂၤန့ၣ် ကွၢ်ဝဲဒၣ် ဖိသၣ်ဒီးဂဲၤဆူၣ်ဒီးတဲဝဲဒၣ် ကစၢ်ယွၤဧၢ, နမ့ၢ်ဟ့ၣ်သးဖိဒီး တဘၣ်မၢအဂဲၤဒ်န့ၣ်စ့ၢ်မ့ၢ်တဂ့ၤန့ၣ်နီၤ. ဒီးလၢခံဒီးကစၢ်ယွၤဟ့ၣ်အီၤအဖိန့ၣ် ဘၣ်လၢပိာ်လံၤအိၣ် ဟးမးတသ့ဘၣ်. ဒ်န့ၣ်စ့ၢ်မ့ၢ်ဘၣ်နီၤ. စီၤယအဲၣ်ဒိးတဲလၢ တၢ်အိၣ်သး တဘျီဘျီတၢ်လဲၤခီဖျိ တၢ်လၢပထံၣ်ဘၣ် ကစၢ်ယွၤအဖိ, တမ့ၢ်ထဲလၢပဖိဘၣ်, နၤယၤစ့ၢ်ကီး ပမ့ၢ်ယွၤအဖိ, စ့ၢ်ကီးပဘၣ်ပာ်သူၣ်ပာ်သးလၢပတၢ်အိၣ်မူကိးနံၤဒဲးစ့ၢ်ကီးန့ၣ်လီၤ. အဃိသတးန့ၣ် လၢပကလဲၤခီဖျိပကဂၢၢ်ကျၢၤလၢကစၢ်ယွၤအပူၤန့ၣ် ပကမၤလိဒၣ်တၢ်ဂ့ၢ်ထဲတမံၤလီၤ. ဒုးဟးထီၣ်မုၣ်ကီၤလံၢ်လၢနတၢ်အိၣ်မူအပူၤတက့ၢ်. ဒုးဟးထီၣ်မုၣ်ကီၤလံၢ်လၢနတၢ်အိၣ်မူအပူၤတက့ၢ်. ဒီးပကဆိကမိၣ်, ပဟဲလၢကစၢ်ယွၤအဂီၤထံးလံ, မုၣ်ကီၤလံၢ်ဘၣ်ကဟဲဧါ, မုၣ်ကီၤလံၢ်တပာ်လၢယၤဘၣ်, ယဟဲလၢတၢ်ဘါယွၤသရိာ်, ယအိၣ်လၢဟံၣ်လၢဃီ ယဘူၣ်တၢ်ဘါတၢ်, ယပာ်ယသးတသ့ဖဲသ့ ယပာ်စီဆှံယသး, ယဘါထုကဖၣ်တၢ်, ယဃ့တၢ်လၢကစၢ်ယွၤအအိၣ်, မုၣ်ကီၤလံၢ်ဘၣ်ကအိၣ်ဧါ, တဘၣ်ဆိကမိၣ်တဂ့ၤ. မုၣ်ကီၤလံၢ်န့ၣ် အဝဲကိးဆၢကိးကတီၢ်န့ၣ် ကွၢ်ပှၤ, ဒီးပာ်ပှၤဒ်သိးပစ်မှတ်တခါဘၣ်နီၤ, ဒ်သိးပှၤလၢ ဒ်သိးပမ့ၢ်ကွၢ်လၢတၢ်ဂီၤညါပူၤစိၤ ပှၤမ့ၢ်သး, ပှၤစးလီၤခးကျိစိၤ အဝဲသ့ၣ် ပစ်မှတ်လၢအလဲၤတဲာ်တဲာ်န့ၣ် အဝဲခးဝဲကဘၣ်အဂီၢ်န့ၣ် ဘၣ်ဂုာ်ကျဲးစၢးဝဲဘၣ်. ဒ်န့ၣ်အသိး ပဝဲပတၢ်အိၣ်မူနာ်က့န့ၣ် မုၣ်ကီၤလံၢ်န့ၣ် အဝဲကွၢ်ပှၤကိးနံၤလီၤ. မ့ၢ်ပှၤတဂၤအံၤ ယကသူဘၣ်အီၤလၢတၢ်လီၢ်ဖဲလဲၣ်, ယကလဲၤဆဲးခွဲးဘၣ်အီၤလၢတၢ်လီၢ်ဖိဖဲလဲၣ်, လၢတၢ်ကတိၤဖိဧါ မ့တမ့ၢ် လၢတၢ်ပာ်သူၣ်ပာ်သးဧါ မ့တမ့ၢ်လၢတၢ်တခါခါဘၣ်နီၤ, မုၣ်ကီၤလံၢ်န့ၣ် အဝဲကွၢ်ပှၤထီဘိလီၤ. ဒ်ကစၢ်ယွၤစ့ၢ်ကီးကွၢ်ပှၤလၢနံၤလၢနၤအသိးန့ၣ် မုၣ်ကီၤလံၢ်စ့ၢ်ကီးန့ၣ် အဝဲနာ်က့ လၢကစၢ်ယွၤန့ၣ် လဲၤသဃဲၤလီၤ, ကွၢ်ပှၤထီဘိလီၤ. မ့ၢ်ပှၤတဂၤအံၤ ယမ့ၢ်မၤအီၤဒီးကလီၤဃံၤလၢတၢ်လီၢ်ဖဲလဲၣ်န့ၣ် အဝဲစိာ်ပှၤထီဘိစ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ်လၢလံာ်ယိၤဘးအဆၢဒိၣ် 1 အဆၢဖိ 6 ဖဲန့ၣ်န့ၣ် မုၢ်အိၣ်ဝဲတနံၤလၢကစၢ်ယွၤအဖိခွါတဖၣ်ဟဲပာ်အသးလၢယွၤအမဲာ်ညါ, ဒီးဖဲန့ၣ်မုၣ်ကီၤလံၢ်စ့ၢ်ကီးဟဲဝဲ, လံာ်စီဆှံပာ်ဖျါ, ဒီးတၢ်လၢလံာ်ယိၤဘးအဂ့ၢ်န့ၣ် ပဖးနာ်က့မုာ်မုာ်လီၤ. ဘၣ်ဆၣ်တၢ်လၢတဂီၤအံၤလၢပအဲၣ်ဒိးမၤလီၤတံၢ်က့ၤဘၣ်နီၤ. ဖဲန့ၣ်န့ၣ် ကစၢ်ယွၤဒီးမုၣ်ကီၤလံၢ်န့ၣ် အဝဲသ့ၣ်ကတိၤသကိးတၢ်, မုၣ်ကီၤလံၢ်ဒီးကစၢ်ယွၤန့ၣ် ကတိၤသကိးတၢ် ဖဲန့ၣ်န့ၣ် ကစၢ်ယွၤတဲဘၣ်မုၣ်ကီၤလံၢ်ဧၢ, နဟဲလၢဖဲလဲၣ်, နကလဲၤဆူလဲၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ. ဒ်သိးလၢပဝဲနာ်က့မုၢ်ဆ့ၣ်မုၢ်ဂီၤ ပကတိၤလိာ်သကိးပသး ပတဲလိာ်သကိးပသး ဘၣ်ဆၣ်မုၣ်ကီၤလံၢ်အတၢ်ကတိၤလၢ ကြၢးပပာ်သူၣ်ပာ်သးက့ၤ အဝဲတဲက့ၤဝဲဒၣ်ကစၢ်ယွၤ, ယဟးဝ့ၤဝီၤတၢ်လၢဟီၣ်ခိၣ်ချၢလီၤ. တၢ်ကတိၤလၢမုၣ်ကီၤလံၢ်သူဝဲ ဒီးတၢ်ကတိၤလၢမုၣ်ကီၤလံၢ်တဲဆၢက့ၤကစၢ်ယွၤ, ယဟးဝ့ၤဝီၤတၢ်လၢဟီၣ်ခိၣ်ချၢလီၤ. ဆိုတော့ ဟီၣ်ခိၣ်တဘ့ၣ်အံၤအမဲာ်ဖံးန့ၣ် မုၣ်ကီၤလံၢ်တအိၣ်န့ၣ် အလီၢ်တအိၣ်ဘၣ်. အိၣ်ကီတီၤဒဲးန့ၣ် အဝဲအံၤန့ၣ် ပသ့ၣ်ညါက့ၤလီၤတံၢ်လီၤဆဲး. ဒီးဖဲန့ၣ်န့ၣ် ပမ့ၢ်ကွၢ် လံာ်စီဆှံအတၢ်တဲ ဒီးလံာ်စီဆှံအတၢ်ကတိၤတၢ် ဒီးလံာ်စီဆှံအတၢ်မ့ၢ်တၢ်တီလၢသိၣ်လိပှၤ, ကစၢ်ယွၤဒီးမုၣ်ကီၤလံၢ်ခံဂၤကတိၤလီၤအသးယၤခီယၤခီ တဲလီၤအသးယၤခီယၤခီ ဒီးလၢတၢ်ဘၢၣ်စၢၤဒုဒီး စီၤယိၤဘးန့ၣ်နီၤ, စီၤယိၤဘးဒုဒီး ပမ့ၢ်တဲလၢပတၢ်ကတိၤစိၤ တစၢ်ခၣ်ဘၣ်, ကစၢ်ယွၤန့ၣ်တဲဘၣ်မုၣ်ကီၤလံၢ်နီၤ, နထံၣ်ယၤ ပှၤတီပှၤလိၤဒ်သိးအံၤ, ပှၤလၢအအဲၣ်ယၤဒ်သိးအံၤ, ပှၤလၢအနာ်ယၤဒ်သိးအံၤ, ဒီးမုၣ်ကီၤလံၢ်ဒုဒီး တဘျီဘျီန့ၣ် ပဝဲပှၤကညီနာ်က့ ပလူၤညီနုၢ်စကနၣ်ဝဲ, တဘျီဘျီပတၢ်တဘၣ်ဘၣ် နာ်က့န့ၣ် ပအဲၣ်ဒိးနၢၤန့ၣ် ပကတိၤတၢ်အနၢၤလီၤ. အဃိသတးဒီး မုၣ်ကီၤလံၢ်နာ်က့န့ၣ် တဲကစၢ်ယွၤ, နဆိၣ်ဂ့ၤအီၤန့ၣ်, နသးအဝဲသးလီတၢ်န့ၣ် နမၤန့ၢ်အီၤန့ၣ်, နဟ့ၣ်အီၤန့ၣ် အဝဲကအဲၣ်နၤန့ၣ်, ကပာ်ဒိၣ်နၤန့ၣ်, ကပာ်တီပာ်လိၤနၤန့ၣ်, တၢ်မၤဘၣ်ဒိကွၢ်အီၤတစဲးမး, ကသးပ့ၤနီၣ်ပသ့ၣ်နၤလီၤ. ဒ်န့ၣ်စ့ၢ်မ့ၢ်ဘၣ်နီၤ, မုၣ်ကီၤလံၢ်အတၢ်ကတိၤဝဲန့ၣ်န့ၣ်မး, ပကတိၤညီနုၢ်ပူၤ တဘျီတဘျီလၢပတၢ်လဲၤခီဖျိအပူၤ, လၢပတၢ်မၤသကိးတၢ်အပူၤ, လၢပတၢ်အိၣ်လၢဟံၣ်လၢဃီအပူၤ, အနိုင်လိုချင်တဲ့စိတ် ပေါ့နော်, အနိုင်လိုချင်တဲ့စိတ် တၢ်ကတိၤဒ်န့ၣ်စ့ၢ်ဒၣ်လဲာ်န့ၣ် ပကတိၤပူၤ, စီၤပဘၣ်ပလီၢ်က့ၤပသး ပေါ့နော်, ယအဲၣ်ဒိးတဲလၢပဘၣ်ပလီၢ်က့ၤပသး. ဖဲန့ၣ်န့ၣ် မုၣ်ကီၤလံၢ်နီၢ်ကစၢ်ဒၣ်ဝဲတဲကစၢ်ယွၤ, ဒီးကစၢ်ယွၤဒုဒီး အ့ၣ်အ့ၣ်ဆ့ဆ့လီၤ. တၢ်သ့ၣ်ညါဝဲန့ၣ် အဖိတဂၤအံၤန့ၣ် တ့လီၤဝဲန့ၣ် အကံၢ်အလဲအိၣ်ဒ်လဲၣ်န့ၣ် သ့ၣ်ညါဝဲန့ၣ်, သ့ၣ်ညါဝဲဒီး ပမၤလိန့ၣ် ပသ့ၣ်ညါန့ၣ် ကစၢ်ယွၤဟ့ၣ်တၢ်ပျဲလၢလၢပှဲၤပှဲၤလီၤ လၢမုၣ်ကီၤလံၢ်အအိၣ်. ဘၣ်ဆၣ်သနာ်က့န့ၣ်ဒီး စီၤယိၤဘးဒုဒီးမ့ၢ်ပှၤတဂၤလၢ အနီထီၣ်ဟးထီၣ်ကွံာ်မုၣ်ကီၤလံၢ်လၢအတၢ်လဲၤခီဖျိသ့ လၢတၢ်မၤကွၢ်ထဲလဲၣ်ထဲလဲၣ်နာ်သက့န့ၣ်ဒီး တမၤကမၣ်ကစၢ်ယွၤလၢတၢ်စံးတၢ်ကတိၤဘၣ်, ယိးထီၣ်အါထီၣ်ဒၣ်လၢတၢ်နာ်ကစၢ်ယွၤအပူၤ, ဒီးဂၢၢ်ကျၢၤဒၣ်လၢကစၢ်ယွၤအပူၤတုၤလၢတၢ်လၢတၢ်ပှဲၤ, ဒီးတၢ်ဆိၣ်ဂ့ၤဆိၣ်ဝါဒုဒီး မ့ၢ်တၢ်လၢအဒိၣ်န့ၢ်အါန့ၢ်ဒံး လၢညါန့ၣ်ဒုဒီး အဝဲအံၤန့ၣ် ပသ့ၣ်ညါဘၣ်ကိးဂၤဒဲးစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤ လံာ်ယိၤဟၣ်အဆၢဒိၣ် 8 အဆၢဖိ 44 ဖဲန့ၣ်န့ၣ် ကစၢ်ခရံာ်အတၢ်ကတိၤဘၣ်နီၤ. ဖဲန့ၣ်န့ၣ် တချုးလၢပလဲၤလၢ 44 ဝဲန့ၣ်န့ၣ် ပမ့ၢ်ဖးကွၢ်လၢအမဲာ်ညါန့ၣ် လၢ 31 ဖဲန့ၣ် ကစၢ်ယ့ၣ်ၡူးစံးဘၣ်ဝဲဒၣ် ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်ဘၣ်နီၤ, သုမ့ၢ်အိၣ်ဆိးလၢယပူၤ ယကလုၢ်ကထါမ့ၢ်အိၣ်လၢသုပူၤဒုဒီး သုမ့ၢ်ယပျဲၢ်ယဘီၣ်အနီၢ်အသံၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဒီးတဲဃုာ်ဝဲဘၣ်နီၤ, သုကသ့ၣ်ညါတၢ်မ့ၢ်တၢ်တီဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ဖဲန့ၣ်အဆၢကတီၢ်ဒုဒီး ပှၤယူဒၤဖိလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ဒုဒီး အဝဲသ့ၣ်အံၤန့ၣ် တၢ်ထူၣ်ဖျဲးအခီပညီန့ၣ် နၢ်ပၢၢ်ဝဲလၢ ပမ့မ့ၢ်ပှၤတၢ်ဒဲးဘးဖိ, ပမ့ၢ်မၤကမၣ်တၢ်, ပမ့ၢ်တတီတလိၤမးန့ၣ်ဒီး ပကမ့ၢ်ပှၤလၢ အစၢဃာ်အသးလၢ တၢ်လ့ပစီသ့ၣ်တဖၣ်အံၤအပူၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယ့ၣ်ၡူးအံၤန့ၣ် တဲဘၣ်ဝဲဒၣ် ပဝဲဒၣ်တီတီလိၤလိၤ, ကယဲၢ်ပှၤလၢအမၤတၢ်ဒဲးဘးန့ၣ် မ့ၢ်တၢ်ဒဲးဘးအကုၢ်လီၤ. ဆိဒီးပဝဲအံၤန့ၣ် စးထီၣ်လၢအခီၣ်ထံးဒဲးန့ၣ် ပဟဲမူ ပဟဲအိၣ်ဖျဲၣ်ထီၣ် တၢ်အံၤပာ်အီၤတိၣ်လီၤန့ၣ်, ဆိဒီးပကသီထီၣ်အဂီၢ် ပကထူၣ်ဖျဲးက့ၤအဂီၢ်ဒုဒီး မုၣ်ကီၤလံၢ်န့ၣ် ပကဘၣ်နီၣ်ဟးထီၣ်အီၤလၢတၢ်အိၣ်မူတၢ်လဲၤခီဖျိစ့ၢ်ကီးန့ၣ်လီၤ. ပနီၣ်ဟးထီၣ်ကန့ၢ်ကသ့အဂီၢ်ဒုဒီး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ကဘၣ်မ့ၢ်တၢ်လၢအပၢပှၤ, ဒီးပကကဲထီၣ်က့ၤခရံာ် ပျဲၢ်အဘီၣ်အနီၢ်အသံၣ်လီၤတံၢ်လီၤဆဲးန့ၣ် အဝဲအံၤန့ၣ် တၢ်မ့ၢ်တၢ်တီလၢအမ့ၢ်ယွၤအကလုၢ်ကထါန့ၣ် ကဘၣ်အိၣ်ဆိးဝဲဒၣ်လၢပပူၤထီဘိစ့ၢ်ကီးန့ၣ်လီၤ. လၢ 44 န့ၣ် ကစၢ်ခရံာ်တဲဝဲဒၣ် သုဝဲသ့ၣ်အံၤ သုဘၣ်ဃးဒီးသုပၢ်မုၣ်ကီၤလံၢ်, တၢ်ကတိၤလၢ ခရံာ်ပာ်ဖျါဝဲဒၣ် သုပၢ်မုၣ်ကီၤလံၢ်, ဒီးဖဲဒၣ်သုပၢ်အသးန့ၣ် တၢ်မိၣ်မၤသုသးလီၤ. Sorry, အဝဲန့ၣ်လၢသီလံၤလံၤန့ၣ် မ့ၢ်ပှၤလၢအမၤသံပှၤကညီ, ဒီးတဆၢထၢၣ်ဘၣ်လၢတၢ်မ့ၢ်တၢ်တီအပူၤဘၣ်. အဂ့ၢ်ဒ်အံၤ, တၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. အဝဲအံၤဖျါလီၤတံၢ်လီၤဆဲး, တုၤအကတိၤတၢ်ကဘျံးကဘျၣ်ဒီး မ့ၢ်အကတိၤတၢ်လၢအတၢ်ဒၣ်ဝဲလီၤ. အဂ့ၢ်ဒ်အံၤ, မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးမ့ၢ်တၢ်ကတိၤကဘျံးကဘျၣ်အပၢ်လီၤ. ဒီးယဲဒၣ်အံၤ ယကတိၤတၢ်မ့ၢ်တၢ်တီအဃိဒီး သုတနာ်ဘၣ်ယၤဘၣ်. ဖဲန့ၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲတဲဝဲဒၣ်ပဝဲဒၣ်လိၤလိၤစ့ၢ်ကီးလီၤ. တဘျီဘျီန့ၣ် ပတၢ်အိၣ်သးမ့ၢ်နီၤ, ပပၢ်န့ၣ်လီၤဂာ်ဒ်သိးလၢမုၣ်ကီၤလံၢ်, ပပၢ်မၤအသိး, ပပၢ်လဲၤအသိး, ပပၢ်တဲအသိး, ပပၢ်မၢန့ၢ်ဆီၣ်ခံပှၤအသိးန့ၣ် တၢ်မိၣ်မၤပသးခဲလၢာ်လီၤ. အဃိသတး တဘျီဘျီန့ၣ် ပဘၣ်ဆိကမိၣ်အါထီၣ်ဘၣ်နီၤ, ပအိၣ်လၢကစၢ်ယွၤအပူၤ, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီး ပနၢ်ဟူအီၤလီၤ, သိၣ်လိပှၤလီၤ. ဘၣ်ဆၣ်ပတၢ်မၤတခီန့ၣ် ပမၤတၢ်ဒ်ပၢ်မုၣ်ကီၤလံၢ်အသိးဘၣ်မနုၤအဃိလဲၣ်. အဝဲန့ၣ်န့ၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သး, ဒီး ပကမၤဝဲဒၣ်ဒ်ကစၢ်ခရံာ်အတၢ်ကတိၤလၢမ့ၢ်သုပၢ်မုၣ်ကီၤလံၢ်စ့ၢ်ဒီး ဖဲန့ၣ်န့ၣ် တၢ်လၢ ပဟံးန့ၢ်က့ၤသးတၢ်ဂံၢ်တၢ်ဘါလၢလံာ်မးသဲ 16 ဘၣ်နီၤ. လံာ်မးသဲ 16 ဖဲန့ၣ်စ့ၢ်ကီးန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲကတိၤတၢ်ဒီးအပျဲၢ်အဘီၣ်သ့ၣ်တဖၣ် ဒီးတၢ်လၢ ကဲထီၣ်က့ၤသးအတၢ်ဂံၢ်တၢ်ဘါဘၣ်နီၤ. ဖဲန့ၣ်န့ၣ် ပကထံၣ်ဘၣ်လၢကစၢ်ခရံာ် အဝဲသံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, သုဆိကမိၣ်လၢယၤန့ၣ် ယမ့ၢ်မတၤလဲၣ်ဘၣ်. ယမ့ၢ်မတၤလဲၣ်, ပှၤတနီၤစံးယၤလၢ ဘျၢတၢ်စီၤယိၤဟၣ်, ပှၤတနီၤဒုဒီးမ့ၢ်စီၤအ့လံယၤ, ပှၤတနီၤဒုဒီး မ့ၢ်ယစီၤရံယမံယၤ, ဒီးမ့တမ့ၢ်ဝံတဂၤ, ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်စီၤၡံမိၣ်ပ့းတရူးကတိၤဆၢတၢ်ဒီးစံးဝဲဒၣ်, နမ့ၢ်ခရံာ် ယွၤလၢအမူဝဲတဂၤအဖိခွါလီၤ. ဖဲန့ၣ် တၢ်ကတိၤဖိဝဲန့ၣ်အဆၢကတီၢ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ သူၣ်မံသးမုာ်လၢ အပျဲၢ်အဘီၣ်ဒၣ်လဲာ်န့ၣ် သ့ၣ်ညါအီၤတံၢ်နီၢ်, ဒီးဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ်က့ၤလၢ 22, sorry, လၢ 20, 21 ဖဲန့ၣ်ဘၣ်နီၤ ပကထံၣ်ဘၣ်ဝဲဒၣ်လၢ စီၤၡံမိၣ်ပ့းတရူး အဝဲ ကစၢ်ခရံာ်ပာ်တီပာ်လိၤအီၤ, ဒီး 19 ဒၣ်လဲာ်န့ၣ် ကစၢ်ခရံာ်ဟ့ၣ်အီၤလၢ နီၣ်ဝံၢ်ခံ, မူခိၣ်ဘီမုၢ်အနီၣ်ဝံၢ်ခံ, ဘၣ်ဆၣ်သနာ်က့န့ၣ်ဒီး အဝဲပာ်တီပာ်လိၤအသးဘၣ်နီၤ, ပာ်တီပာ်လိၤအသးလၢ ကစၢ်ခရံာ်အဖီခိၣ် ဘၣ်မနုၤဃိလဲၣ်န့ၣ် လၢ 21 န့ၣ် ကစၢ်ယ့ၣ်ၡူးခရံာ်အီၤတဲဘၣ်အီၤ, ယ့ၣ်ၡူးဒုးနဲၣ်အပျဲၢ်အဘီၣ်လၢအကဘၣ်လဲၤဆူယရူၤၡလ့ၣ်, ဒီးဘၣ်တၢ်နးတၢ်ဖှီၣ်အါမံၤလၢပှၤသူၣ်က့သးပှၢ်, ဒီးပှၤလုၢ်တၢ်အခိၣ်, ဒီးပှၤကွဲးလံာ်သ့ၣ်တဖၣ်အစုပူၤ, ဒီးဘၣ်တၢ်မၤသံအီၤ, ဒီးဘၣ်တၢ်ဂဲၤဆၢထၢၣ်က့ၤလၢသၢနံၤတနံၤလီၤ. အဝဲတဲတ့ၢ်တၢ်ဒီးအပျဲၢ်အဘီၣ် ပကတဲအံၤလဲၣ် ပှဲၤပှဲၤလ့ၤလ့ၤလီၤ. တဲတ့ၢ်ဝဲဒၣ် တၢ်ကဘၣ်လဲၤခီဖျိတၢ်ဒ်သိးအံၤ, လၢ 20 ဖဲန့ၣ်အီၤန့ၣ်ဘၣ်နီၤ, ဒ်သိးအသုတစံးဘၣ်တဲဘၣ်ပှၤလၢ အမ့ၢ်ခရံာ်နီတဂၤတဂ့ၤ. ဖဲန့ၣ်န့ၣ် ကစၢ်ခရံာ်ကတိၤတၢ်ဒီးအပျဲၢ်အဘီၣ်တံၢ်နီၢ်လီၤတံၢ်လီၤဆဲး, ဒီးအပျဲၢ်အဘီၣ်နာ်က့ပာ် ပာ်တီပာ်လိၤအီၤ ဒ်အမ့ၢ်ခရံာ်လံ, ဒ်အမ့ၢ်ကစၢ်လၢအမူတဂၤလံ. ဘၣ်ဆၣ်လၢ 22 ဖဲန့ၣ် စီၤပ့းတရူးဟံးန့ၢ်အီၤ ဒီးသိၣ်ဃီၣ်အီၤ တၢ်ကတိၤနီၤ, သိၣ်ဃီၣ်အီၤဒီးစံးဝဲဒၣ်, ကစၢ်ဧၢ, မ်တၢ်သးကညီၤနၤတက့ၢ်. တၢ်အံၤတဘၣ်ဘၣ်နၤလ့တက့ၢ်ဘၣ်. ဒီးအဝဲဒၣ်ဃၣ်ဃီၣ်အသးဒီးစံးဘၣ်စီၤပ့းတရူး, ဒုၣ်ဒါဧၢ, ဟးထီၣ်ကွံာ်ဆူယလီၢ်ခံန့ၣ်တက့ၢ်. နမ့ၢ်ယလီၤဃံၤအလီၢ်လီၤ. အဂ့ၢ်ဒ်အံၤ, နသးတအိၣ်ဘၣ်ယွၤအတၢ်ဘၣ်, မ့ၢ်နသးအိၣ်ပှၤကညီအတၢ်လီၤ. ဖဲန့ၣ်န့ၣ်တၢ်လၢ ပဟံးန့ၢ်က့ၤသးအတၢ်ဂံၢ်တၢ်ဘါသ့တခါန့ၣ် တဘျီဘျီန့ၣ် ကစၢ်ယွၤန့ၣ်အဲၣ်ပှၤ, ဟ့ၣ်ပှၤတၢ်ဆၢကတီၢ် ပာ်တီပာ်လိၤပှၤ, ဘၣ်ဆၣ်တၢ်လၢအမၤလီၤဃံၤပှၤန့ၣ် မ့ၢ်တၢ်မနုၤလဲၣ်, တၢ်ပာ်ထီၣ်ထီပသး, တၢ်ပာ်တီပာ်လိၤလီၤက့ၤပသး. အဝဲန့ၣ်န့ၣ် မ့ၢ်အိၣ်သယွ့န့ၣ် နလဲၤတၢ်ဒီးကစၢ်ယွၤတသ့ဘၣ်, နလဲၤတၢ်ဒီးခရံာ်လၢတၢ်သးခုကစီၣ်အတၢ်ဖံးတၢ်မၤပူၤစ့ၢ်ကီးန့ၣ် နလဲၤတသ့ဘၣ်. အဃိသတးဒီးလၢ 24, 25 ဖဲန့ၣ် ကစၢ်ယ့ၣ်ၡူးန့ၣ် ကတိၤတၢ်တဘျီဃီလီၤ. ပှၤလၢအညိကွံာ်အသး ဟံးန့ၢ်အထူၣ်စုညါဒီးပိာ်ယခံ, အဝဲန့ၣ်မ့ၢ်ပှၤလၢ ပကဘၣ်ပိာ်ကစၢ်ခရံာ်အခံလၢသးဒ်န့ၣ်စၢ်မ့ၢ်ဘၣ်, သးလၢအအဲၣ်မၤ, အအဲၣ်ကစၢ်ယွၤနီၢ်နီၢ်, သးလၢအအဲၣ်တၢ်သးခုကစီၣ်နီၢ်နီၢ်, တမ့ၢ်ထဲလၢ တၢ်ပာ်မၤပသးလၢခိဘၣ်. အဝဲအံၤန့ၣ်ကဘၣ်မ့ၢ်တၢ်လၢအပိာ်ထွဲထီၣ်အခံလၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိသတး ပမ့ၢ်ကွၢ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်မ့ၢ် ပှၤသ့ၣ်တဖၣ်လၢဘၣ်အိၣ်ဘူးအိၣ်တံၢ်ဒီးခရံာ်လီၤတံၢ်လီၤဆဲးဒၣ်လဲာ်န့ၣ် တၢ်ပာ်သူၣ်ပာ်သးဒ်န့ၣ်စၢ်မ့ၢ်န့ၣ် အိၣ်ဝဲဒၣ်လၢအဝဲသ့ၣ်အတၢ်လဲၤခီဖျိပူၤ, ဒီးလၢတၢ်လဲၤခီဖျိဝဲန့ၣ်အဖီခိၣ်ဒၣ်လဲာ်န့ၣ် လၢတၢ်ကတိၤ လၢတၢ်ထီၣ်ဖျဲးအပူၤဒၣ်လဲာ်န့ၣ် မၤကမၣ်ဘၣ်ခရံာ်အဝဲအံၤအိၣ်ဝဲ. အဃိသတးမ့ၢ်နီၤ ပဝဲနာ်က့ လၢတၢ်မၤကွၢ်တဘျီလၢ်လၢ် လၢတၢ်ကွၢ်ဆၢၣ်မဲာ်တဘျီလၢ်လၢ်န့ၣ် ပကဆိကမိၣ်လီၤက့ၤပသး, ယကဂၢၢ်ကျၢၤက့ၤလၢကစၢ်ယွၤအပူၤအဂီၢ်န့ၣ် တၢ်လၢယဘၣ်မၤန့ၣ် ကမ့ၢ်တၢ်မနုၤလဲၣ်. ပဝဲအါဂၤဒ်ဒီး ပကဆိကမိၣ်အါမံၤအါမံၤ, ဘၣ်ဆၣ်ထဲတဂီၤအံၤန့ၣ် ပမၤလိတၢ်ထဲလၢ ပကပျဲမုၣ်ကီၤလံၢ်ဟးထီၣ်လၢပတၢ်အိၣ်မူအပူၤ, လၢပတၢ်, တၢ်တုၤမ့ၢ်ပတဲတၢ်အိၣ်မူအပူၤဆိ တၢ်ခဲလၢာ်လီၤ. တၢ်စံးတၢ်ကတိၤ အဒိၣ်ကတၢၢ် တၢ်လၢပှၤတထံၣ်တၢ်ဆိကမိၣ်ဆိကမးဒၣ်လဲာ်န့ၣ် အဝဲပသုတဟ့ၣ်မုၣ်ကီၤလံၢ် တၢ်ဆၢကတီၢ်တၢ်ခွဲးတၢ်ယာ်လၢ ပဝဲနာ်က့ပတဲလီၤ. တဘျီဘျီန့ၣ် ပမိၢ်သ့ၣ်တဖၣ်ဘါထုကဖၣ်တၢ်လၢပဂီၢ်, ပဝဲလၢအမ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ် ပတဲတၢ်လၢတၢ်မဲာ်ညါန့ၣ် ကနၣ်လီၤ. ပတဲကစၢ်ယွၤအကလုၢ်ကထါန့ၣ် လိၤဘျၢလီၤ. နာ်က့န့ၣ် ပတလိၤတဘျၢအိၣ်ပီ, ယအဲၣ်ဒိးတဲလၢ ပတဲအသိးန့ၣ် ပမၤန့ၣ် တထီၣ်ဘးဘၣ်န့ၣ်စ့ၢ်ကီး အိၣ်အါကံလီၤ. ဘၣ်ဆၣ်သနာ်က့နီၤ ယအဲၣ်ဒိးတဲလၢ သးမုၣ်စီဆှံဒုဒီးကဘၣ်မ့ၢ်တၢ်လၢအနဲၣ်ပှၤလၢတနံၤဘၣ်တနံၤ ပတၢ်အိၣ်မူတၢ်လဲၤခီဖျိန့ၣ်လီၤ. ဒ်သိးလၢသးမုၣ်စီဆှံန့ၣ် နဲၣ်ပှၤပၢပှၤကသ့အဂီၢ်ဒုဒီး ပကဘၣ်ကူသိးထီၣ်ခရံာ်အစုကဝဲၤကိးနံၤဒဲးလီၤ. လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ် မုၣ်ကီၤလံၢ်အစိကမီၤန့ၣ် နထံၣ်ဆံးအီၤတသ့ဘၣ်. အဝဲမၤတၢ်သ့အမျိုးမျိုးလီၤ. လၢညါနာ်က့န့ၣ် ယဟဲလၢတၢ်ဖီခိၣ်ဖဲအံၤနီၤ ယတဲ တၢ်ကစီၣ်, တၢ်ဟ့ၣ်ဂံၢ်ဘါလၢပဘၣ်ဆီၣ်လီၤပသးနီၤ ပဘၣ်ပာ်ဖျါတၢ်အဲၣ်တၢ်ကွံနီၤ. ယက့ၤတုၤဟံၣ်ဘျီဃီန့ၣ် ယဖိမုၣ်ဖဲန့ၣ်ခါန့ၣ် ယဖိခွါတအိၣ်ဒံးဘၣ်, ယဖိမုၣ်ဒီးအပၢ်ခံဂၤမ့ၢ်မၤကမၣ်, မ့ၢ်မၤကမၣ်ယၤမ့ၢ်ယမၤကမၣ်အီၤလဲၣ်. ဘၣ်တၢ်အဲၣ်တၢ်ကွံလၢတအိၣ်အိၣ်, တၢ်ဆီၣ်လီၤသးလၢတအိၣ်အိၣ်, ဘၣ်တၢ်သးထီၣ်တဖျၢၣ်န့ၣ် ထီၣ်ကတၢၢ်တုၤလၢတၢ်ဖီခိၣ်လီၤ. ဖဲန့ၣ်အဆၢကတီၢ်န့ၣ် ယဝၤန့ၣ် အဝဲလၢတၢ်ကူၣ်ဘၣ်ကူၣ်သ့အပူၤ, အဝဲတဲဒၣ်အဖိမုၣ်, ဖိမုၣ် နမိၢ်သးထီၣ်ဝဲလံ ပမၤတသ့ဘၣ်. အဘၣ်အဝဲထိလီၤဝဲဒၣ်အ phone လၢ အန့ၣ် box ဖးဒိၣ်ခံဖျၢၣ်လၢအခန်းပေါ်န့ၣ် ပပာ်ဝဲဒၣ် box ဖိခံဖျၢၣ်မ့ၢ်နီၤ, ဒ်သိးတဘျီဘျီပကနၣ်တၢ်သူၣ်အံၣ်သးဆၢ, အဝဲတဲ ပကကနၣ်သရၣ်မုၣ်တဂၤအတၢ်ဟီတရါဒီး အဝဲဟီတရါန့ၣ်မုာ်ဒိၣ်မးနီၤ, အဝဲစံၣ်အိးထီၣ်ဝဲဒၣ်ယတၢ်ဟီတရါလၢပဘၣ်ဆီၣ်လီၤပသး, ပဘၣ်အဲၣ်တၢ်ကွံတၢ်အါလၢ်လၢ်တၢ်တခါန့ၣ်, လီၤဂာ်လၢပှၤတိၢ်နၤလၢစၢၤဃီၤပူၤနးနးလီၤ, တိၢ်တံၢ်တိၢ်တံၢ်နၤလီၤ. လၢယနဟီတရါလၢတၢ်ဖီခိၣ်ဒုဒၣ် ကနၣ်က့ၤတုၤဟံၣ်အီၤန့ၣ် သးကၠါဖဲမိၢ်သးကၠါစ့ၢ်ကီး, ပထံၣ်လီၤက့ၤပတၢ်မ့ၢ်တၢ်လီၤမ့ၢ်နီၤ, ပထံၣ်လီၤက့ၤပတၢ်မ့ၢ်တၢ်ဒီး ပမၤတသ့ဘၣ်အိၣ်လီၤ, ပဘၣ်နံၤဒီး တုၤမ့ၢ် ပှၤကညီန့ၣ် တုၤမ့ၢ်နနံၤန့ၣ် အဝဲနရှုလီၤ, နမ့ၢ်အ့ၣ်လီၤနသး တုၤမ့ၢ်နနံၤန့ၣ် အဝဲနရှုလီၤ, တုၤမ့ၢ်နနံၤန့ၣ် ပာ်ဖျါထီၣ်ဝဲဒၣ် နရှုလၢ တၢ်ပကတဲလဲၣ် တၢ်ဃူတၢ်ဖိးအပူၤမ့ၢ်နီၤ, တမ့ၢ်လၢနရှုလၢအရှုအနီၢ်ကီၢ်ဘၣ်မ့ၢ်, နရှုလၢတၢ်ဃူတၢ်ဖိးက့ၤလီၤ, အီ ယက့ၤဃူဖိးက့ၤနၤလီၤ, အဃိသတးယပာ်ဖျါထီၣ်က့ၤ ယတၢ်နံၤကမှံလီၤမ့ၢ်, ဒ်န့ၣ်စ့ၢ်မ့ၢ်နီၤ. အဃိသတးန့ၣ်ဒီး တဘၣ်ဆိကမိၣ်တဘၣ်ထံၣ်ဆံးမုၣ်ကီၤလံၢ်တဂ့ၤ, မုၣ်ကီၤလံၢ်န့ၣ် ကွၢ်ပှၤကိးနံၤကိးဆၢကတီၢ်ဒဲး, မ့ၢ်လၢကခးဘၣ်ပှၤလၢတၢ်လီၢ်ဖဲလဲၣ်, မ့ၢ်ကမၤလီၤဃံၤဘၣ်ပှၤလၢတၢ်လီၢ်ဖဲလဲၣ်န့ၣ် အဝဲကွၢ်ပှၤ, ဒီးခံမံၤတမံၤန့ၣ် မုၣ်ကီၤလံၢ်အစိကမီၤန့ၣ် ထံၣ်ဆံးအီၤတဂ့ၤ, အဝဲမၤတၢ်အသဟီၣ်ဆူၣ်ဒိၣ်မး, တဘျီဘျီန့ၣ် တၢ်ဂ့ၢ်ဖိန့ၣ်တမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲမ့ၢ်အိၣ်ဘၣ်လၢနသးပူၤယံာ်ထီၣ်ယံာ်ထီၣ်န့ၣ် နပာ်အီၤယံာ်ထီၣ်ယံာ်ထီၣ်ဘၣ်န့ၣ် ဟဲပိာ်ဖးထီၣ်ဒ်သိးမ့ၣ်အူလီၤ. ကိၢ်သွါထီၣ်ဒ်သိးမ့ၣ်အူလီၤဒီး မၤဟးဂီၤတၢ်ခဲလၢာ်ခဲဆ့လီၤ. မၤဟးဂီၤစ့ၢ်ကီးနသူၣ်သ့ၣ်နလၤကပီၤခဲလၢာ်လီၤ. အဃိသတးန့ၣ်ဒီး လၢတၢ်အိၣ်မူတၢ်လဲၤခီဖျိကိးနံၤဒဲးန့ၣ် ပသ့ၣ်ညါလၢကစၢ်ယွၤအိၣ်ဒီးပှၤထီဘိအသိး မုၣ်ကီၤလံၢ်စ့ၢ်ကီးစီၤပှၤထီဘိန့ၣ်လီၤ. အဃိသတး ပကကူသိးခရံာ်အစုကဝဲၤကိးနံၤဒဲးတက့ၢ်. အဒိၣ်ကတၢၢ်ဒုဒီး တၢ်စိကမီၤလၢအမ့ၢ်သးသဟီၣ် လၢအမ့ၢ်အဒိၣ်ကတၢၢ်တၢ်ထုကဖၣ်ဒုဒီး ပကမၤဆူၣ်ဆူၣ်တက့ၢ်. အဝဲအံၤန့ၣ်မ့ၢ်တၢ်ဒုးဟးထီၣ်ကွံာ်မုၣ်ကီၤလံၢ် လၢပတၢ်အိၣ်မူတၢ်လဲၤခီဖျိန့ၣ်လီၤ. ထဲတမံၤဒုဒီး ပသုတသးမံလၢ ခရံာ်အတၢ်ကတိၤလၢအမ့ၢ်ဝဲဒၣ် သုဝဲသ့ၣ်သုဘၣ်ဃးဒီးသုပၢ်မုၣ်ကီၤလံၢ် အဝဲဒုဒီး အဖံးမခံဘူးမ့ၢ်နီၤ ပသုတပာ်လီၤပသးလၢတၢ်ဝဲအံၤအပူၤတဂ့ၤ. ဖဲဒၣ်သုပာ်အသးန့ၣ် တၢ်မိၣ်မၤသုသး အဝဲအံၤစ့ၢ်ကီး မ်အသုတမ့ၢ်ပတၢ်န့ၢ်သါတဂ့ၤ. မ့မ့ၢ်တခီန့ၣ်နီၤ လၢတၢ်လဲၤခီဖျိ လၢတၢ်ကွၢ်ဆၢၣ်မဲာ်အပူၤ ပကဂၢၢ်ကျၢၤလၢကစၢ်ယွၤအပူၤ ကမၤသံဒၣ်ဝဲယၤ ယကသတံၢ်သန့ၤယသးလၢအီလီၤ. တၢ်ကွၢ်ဆၢၣ်မဲာ် တၢ်မၤကွၢ်မ့ၢ်ဟဲထဲလဲၣ်ထဲလဲၣ်နာ်သက့န့ၣ်ဒီး ပကဂၢၢ်ကျၢၤလၢကစၢ်ယွၤအပူၤတက့ၢ်. ရိမ့ၤအဆၢဒိၣ် 5 အဆၢဖိ 3, 4 အဂ့ၢ် မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်န့ၣ် မၤအိၣ်ထီၣ်တၢ်ဝံသးစူၤ, တၢ်ဝံသးစူၤအံၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်သး, တၢ်မၤကွၢ်အတၢ်အုၣ်သးဒီး ဒုးအိၣ်ထီၣ်ဝဲဒၣ်တၢ်မုၢ်လၢ်စ့ၢ်ကီးန့ၣ်လီၤ. အဝဲအံၤန့ၣ် ကမ့ၢ်ဝဲဒၣ်ပဝဲကိးဒံနီၢ်ဂၤဒဲး ပတၢ်န့ၢ်သါ လၢမုၢ်တနံၤညါအံၤ ပကနီၣ်ထီၣ်ဟးထီၣ်မုၣ်ကီၤလံၢ် လၢပတၢ်အိၣ်မူတၢ်လဲၤခီဖျိတက့ၢ်. အဃိသတးဒီး ပမၤကတၢၢ်က့ၤဝဲဒၣ်ပတၢ်ဂ့ၢ်ခိၣ်တီလၢမ့ၢ်တၢ်မၤကွၢ်, တၢ်ကွၢ်ဆၢၣ်မဲာ် ဒုးအိၣ်ထီၣ် တၢန့ၣ် တၢ်ခံးကွၢ်စိာ်ကွၢ်လီၤက့ၤပသး, ခံ တၢ်မၤလိလၢအမ့ၢ် ပကသ့ၣ်နီၣ်ကစၢ်ယွၤအတၢ်မၤလိ, သၢန့ၣ် တၢ်အိၣ်မူအခီပညီ ပကပာ်လုၢ်ပာ်ပှ့ၤအီၤ မ့ၢ်ကစၢ်ယွၤအတၢ်ဟ့ၣ်န့ၢ်သါပဝဲကိးဂၤဒဲးလီၤလီၤဆီဆီ, ဒီးလွံၢ်ခါတခါန့ၣ် ပကဂၢၢ်ကျၢၤက့ၤလၢကစၢ်ယွၤအပူၤအဂီၢ်န့ၣ် ပကနီၣ်ဟးထီၣ်မုၣ်ကီၤလံၢ် လၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ခဲကတနွံဒုဒီး ပကလဲၤက့ၤလၢတၢ်ဂ့ၢ်အခိၣ်သ့ၣ်လၢအမ့ၢ် ယွၤကမၤတၢ်လၢနဂီၢ်အဃိ ဒီးပကလဲၤက့ၤဝဲဒၣ် လွံၢ်ဘီဖိဘၣ်နီၤ, တဘီတဘီဖိ. အဃိသတးဒီး ခဲကတနွံစ့ၢ်ကီး ပကထံၣ်လီၤက့ၤပသးလၢတၢ်ဆၢကတီၢ်ဒ်သိးအံၤ, ဒီးယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ်ကမ့ၢ်တၢ်လၢအဒုးသ့ၣ်နီၣ်က့ၤပှၤ မၤသီထီၣ်က့ၤပှၤလၢတနံၤဘၣ်တနံၤ တၢ်လဲၤခီဖျိန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လိာ်သကိးပသးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီ အဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးပသးခုစံးဘျုးကစၢ်ယွၤ လၢအိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါလီၤ. စံးဘျုးက့ၤ ယွၤအပှၤဂီၢ်မုၢ်, ယွၤအပှၤဂီၢ်မုၢ် ပှၤလၢအသူၣ်ဘိၣ်သးစူၤကစၢ်ခီၣ်ဒီးဘူၣ်ထီၣ်ဘါထီၣ်ကစၢ်ကိးဂၤဒဲး လၢသးဒီတဖျၢၣ်ညါန့ၣ်လီၤ. ဒီးတနံၤညါအံၤ လၢတၢ်ထုကဖၣ်န့ၣ်ဒီး ပဝဲသရၣ်ဒိၣ်နီၢ်ကစၢ်ဒၣ်ဝဲ စိၤဆှၢပှၤ, ဒီးတနံၤညါအံၤ ပကသ့ၣ်နီၣ်ဘၣ် ပှၤလၢအချုးန့ၢ်နံၤဖျၢၣ်ဆၢက့ၤမ့ၢ်သးခုသ့ၣ်တဖၣ် ဒီးလီၤဆီဒၣ်တၢ် ပအိၣ်ဒီးတၢ်ထုကဖၣ်ထါသွဲ စးထီၣ်လၢ ပှၤလၢကနုာ်လီၤ ဒီးတုၤလၢအဝံၤဝဲတစိၤန့ၣ်ဒီး တၢ်ခဲလၢာ် ကလဲၤအသးလၢအဂ့ၤအဝါအဂီၢ် ဟါခီ 4 နၣ်ရံၣ်အိၣ်စ့ၢ်ကီးဒီးနွံဖးဖီ တၢ်ဘူၣ်တၢ်ဘါ သရၣ်သရၣ်မုၣ် ဒီးပှၤလၢကတီခိၣ်ရိၣ်မဲ ဆှၢပှၤ လၢတၢ်ဘူၣ်တၢ်ဘါ ဒီးတၢ်ဂ့ၤလၢအဂုၤအဂၤသ့ၣ်တဖၣ်ဒ်န့ၣ် သရၣ်ဒိၣ်သ့ၣ်ညါလၢလၢပှဲၤပှဲၤန့ၣ်လီၤ. အဃိဒီး အဆိကတၢၢ် ပကရူၢ်သကိးပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဝံၤဒီးပကဟ့ၣ်လီၤက့ၤတၢ်ဆၢကတီၢ် ဒီးလၢပှဲၤပှဲၤ ဒီးသရၣ်ဒိၣ်အစုပူၤန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးဖျးတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖ ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အၤဘၣ်ပၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. ပဝဲသ့ၣ်တဖၣ်ပဂီၢ်, ပကန့ၢ်ဘၣ်တၢ်ဂံၢ်တၢ်ဘါအဂီၢ် ပဘၣ်မံစ့ၢ်ကီးလီၤ. ဒီးတုၤပမံလံဒုး ပတသ့ၣ်ညါတၢ်နီတမံၤဘၣ်. ဘၣ်ဆၣ်ပသ့ၣ်ညါလၢကစၢ်ယွၤအဘျုးန့ၣ် ဒိၣ်ဝဲဒၣ်လၢပဂီၢ်ဒိၣ်ဒိၣ်အါအါ, ဒီးဒုးဖုးသံနီၣ်ဒံးပှၤလၢမုၢ်နံၤအသီတနံၤလၢကစၢ်ယွၤကတဲာ်ကတီၤဝဲဒၣ် လၢအပှဲၤဒီးယွၤအတၢ်ဆိၣ်ဂ့ၤအသီအသီသ့ၣ်တဖၣ်အဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤတၢ်ဘျုးဒိၣ်မး လၢန့ၢ်ဒံးပှၤသးသမူ လၢပကရ့ဘၣ်ဒံးဒီးနၤ, နၢ်ဟူဘၣ်ကစၢ်ယွၤအကလုၢ်, ဒီးတိၢ်န့ၢ်အီၤ, ဒီးမူထွဲကဲထီၣ်ဒံးပှၤအုၣ်သးသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. တၢ်လၢတၢ်ပှဲၤဒီးပှၤမ့ၢ်တအိၣ်ဘၣ်ဆၣ်, တနံၤညါအံၤ နမ့ၢ်ကစၢ်တဂၤလၢအဖှူပှၤခီဖျိလၢခရံာ်, ဒီးနဒုးလၢဒုးပှဲၤပှၤခီဖျိလၢကစၢ်အတၢ်လၢတၢ်ပှဲၤဒီးအဘျုးအဖှိၣ်အဃိ တၢ်ဘျုးဒိၣ်မးလီၤ. ယွၤပကစၢ်သးဘိ, တၢ်အဂၤဒ်မၤတသ့ဘၣ်, တၢ်လၢပမၤသ့ဒ်မ့ၢ်ဒၣ် စံးဘျုးက့ၤနၤ လၢသးဒီဖျၢၣ် လၢတနံၤညါအံၤ တမ့ၢ်ထဲနိဖံဘၣ်, လၢသူၣ်လၢသး ပဝဲသ့ၣ်တဖၣ် ပသးခု လၢနဆှၢလီၤနကလုၢ်ကထါ လၢတနံၤညါအံၤဒ်ကစၢ်အကလုၢ်ကထါအသိး တြီဆၢတၢ်အၢတဂၤန့ၣ်တက့ၢ်. ဒီးကဟးထီၣ်ကွံာ်လၢသုအိၣ်လီၤ. သုဘူးသုသးဆူယွၤအအိၣ်တက့ၢ်. ဒီးကသုဘူးသးဆူသုအိၣ်လီၤအဃိ တနံၤညါအံၤကစၢ်ဧၢ, တၢ်ပာ်ထီၣ်ထီသး, တနံၤညါအံၤ တၢ်ပာ်တီပာ်လိၤသး, တၢ်သ့ၣ်တဖၣ်အံၤ မ့ၢ်တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ, ဒ်န့ၣ်အသိးတၢ်စၢဃာ်ပှၤဂၤအတၢ်ကမၣ်, ဒ်န့ၣ်အသိးတၢ်သူၣ်က့ၣ်သးကါသ့ၣ်တဖၣ်အံၤ ပသ့ၣ်ညါတမၤဒိၣ်ထီၣ်ထီထီၣ်ပတၢ်အိၣ်မူနီတခါဘၣ်. ဘၣ်ဆၣ်လၢပဂံၢ်ပဘါဒုးပမၤအီၤတနၢၤဘၣ်. အဃိန့ၣ် ပပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤဃုာ်ဒီးပကစၢ်ခရံာ်သးဘိ, ဒီးတနံၤညါအံၤ ပအိၣ်လၢကစၢ်အမဲာ်ညါအံၤ ပမ့ၢ်ပှၤဂံၢ်စၢ်ဘါစၢ်လၢတၢ်ခဲလၢာ်လီၤ. ဘၣ်ဆၣ် တနံၤညါအံၤတဘၣ်ကွၢ်ပှၤဒ်ပတၢ်မ့ၢ်တၢ်အသိးတဂ့ၤ, ကွၢ်ပှၤဒ်ကစၢ်အတၢ်မ့ၢ်တၢ်အသိး, ဒီးတၢ်ဃ့သကွံာ်ညါလၢပကဃ့သကွံာ်ကညးထီၣ်မ့ၢ်ဂ့ၤ, တၢ်စံးဘျုးစံးဖှိၣ်သ့ၣ်တဖၣ်မ့ၢ်ဂ့ၤခဲလၢာ်, ပျဲနသးစီဆှံမၤတၢ်လၢပပူၤမျးကယၤပှဲၤပှဲၤ, ဒ်နမ့ၢ်ကစၢ်လၢအိၣ်လၢပၢ်စုထွဲဒီးဃ့န့ၢ်တၢ်လၢပဂီၢ်အသိးန့ၣ်, တၢ်ပာ်ဖှိၣ်သးဒီးကစၢ်ယွၤ, တၢ်ရ့ဒီးကစၢ်ယွၤအံၤန့ၣ်, ကမ့ၢ်ဝဲဒၣ်တၢ်တုၤလီၤဂီၤလီၤ. သုတမ့ၢ်တၢ်ဖျါလၢခိတဂ့ၤ, ကမ့ၢ်ဝဲဒၣ်သူၣ်လၢသး, သုတမ့ၢ်တၢ်မၤဝံၤတၢ်အမံၤတဂ့ၤ, ဒ်န့ၣ်အသိး ကမ့ၢ်တၢ်လုၢ်နၢမူစီဆှံ, သုတမ့ၢ်ပတၢ်ဘၣ်သးတဂ့ၤအဂီၢ်န့ၣ်, မျးကယၤပှဲၤပှဲၤ ပအးလီၤတၢ်ဃ့သကွံာ်ညါသ့ၣ်တဖၣ်ခဲလၢာ် ယွၤအသးမုၢ်စီဆှံ ကဃ့တၢ်, ဒီးအဒိၣ်ကတၢၢ် ကမ့ၢ်တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသးအဂီၢ်န့ၣ်, တနံၤအံၤပထိၣ်ကဆှၣ်လီၤပသး, လၢကစၢ်ယွၤအမဲာ်ညါ, သးလၢအထီၣ်ထီ, ယၤလၢအထီၣ်ထီ, တၢ်လၢအတြီယွၤတၢ်ဆိၣ်ဂ့ၤခဲလၢာ်ခဲဆ့လၢအိၣ်ဒီးပဝဲသ့ၣ်တဖၣ်အံၤ, တနံၤအံၤစူၢ်က့ၤန့ၢ်ပှၤခဲလၢာ်ခဲဆ့ လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပစံးဘျုးနၤဒိၣ်အါ လၢပနၢ်ဟူဘၣ်ကစၢ်ယွၤအကလုၢ်ကထါ, ခီဖျိလၢပသရၣ်မုၣ်ၡံအါ, ကစၢ်သးဘိနကဆိၣ်ဂ့ၤအီၤ, ဒ်တနံၤအံၤအဝဲသိၣ်လိပဝဲသ့ၣ်တဖၣ် ခီဖျိကစၢ်အကလုၢ်ကထါအသိးန့ၣ်, ကစၢ်အကလုၢ်ကထါလၢပနၢ်ဟူအီၤအံၤ, ဒ်နကလုၢ်ကထါစံးပှၤအသိးလီၤ. ယကလုၢ်ကထါန့ၣ် အဘျုးအဖှိၣ်မ့ၢ်တအိၣ်ဘၣ်ဒီး, တဟဲက့ၤဆူယအိၣ်ခီလီခီလီဘၣ်အဃိန့ၣ် တနံၤအံၤပဖှံလီၤ ယွၤအကလုၢ်ကထါဒီး ပကကူဘၣ်စ့ၢ်ကီး တၢ်သးခုကစီၣ်လီၤ. အဃိကစၢ်ဧၢ, တၢ်ဘျုးဒိၣ်မး, ပကမ့ၢ်ဖိသ့ၣ်တဖၣ်လၢတနံၤညါအံၤ ဒ်တဲအသိးမူ, ဒ်မူအသိးတဲ, ဒီးအဒိၣ်ကတၢၢ် တၢ်ဒိၣ်ထီၣ်ထီထီၣ်ကိၣ်လၢကစၢ်အပူၤအဂီၢ် တနံၤအံၤသးတဖျၢၣ်အံၤ ပသုတမၤကစၢ်ခံဂၤအတၢ်မၤတဂ့ၤ. မ့မ့ၢ်တခီ ကမ့ၢ်ထဲဒၣ်လၢကစၢ်ယွၤအဂီၢ်, ဒီးပသုတပ့ၤလၢတၢ်အိၣ်ဘူးတဂ့ၤ. အဂ့ၢ်ဒ်လဲၣ်, ပှၤလၢအကွၢ်ဆူၣ်ပှၤအိၣ်ဝဲဒၣ် ဒ်ကဂုာ်ပှၤဒ်ဖ့ဂုာ်အသိးလီၤ. အဃိပသးခုလၢပကစၢ်ယွၤဘါထုကဖၣ်လၢပဂီၢ်ဒ်သိး ပသုတလီၤဘၣ်လၢတၢ်လ့ပစီပူၤအဃိ တၢ်ဘျုးဒိၣ်မးလီၤ ကစၢ်ယ့ၣ်ၡူးခရံာ်ဧၢ. အဂ့ၢ်ဒ်လဲၣ်, နမ့ၢ်ကစၢ် ဒီးနမ့ၢ်စ့ၢ်ကီးပှၤအုၣ်က့ၤခီၣ်က့ၤတၢ်, နမ့ၢ်စ့ၢ်ကီးပတၢ်စံးဆၢ, ဒီးနမ့ၢ်စ့ၢ်ကီးပတၢ်မုၢ်လၢ်အဃိန့ၣ်လီၤ. ဆိၣ်ဂ့ၤဘၣ်သရၣ်မုၣ်ၡံအါ, ဒီးအဝၤသးဘိလၢမ့ၢ်ပုၢ်ဒ့ခွါသရၣ်ဟ့ၣ်သါ, လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဟ့ၣ်အီၤတၢ်ထံၣ် ဒ်န့ၣ်အသိး ကစၢ်သးဘိယွၤကတိၤတၢ်ဒီးအဝဲသ့ၣ်, ဒီးဆိၣ်ဂ့ၤဘၣ်စ့ၢ်ကီးဖိမုၣ်ဖိခွါခံဂၤလၢကစၢ်ယွၤဟ့ၣ်သါအီၤ, ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးအီၤ, သရၣ်မုၣ်ၡံအါအိၣ်ဒီးအမိၢ်, ဘါသကိးတၢ်ဒီးပှၤထီဘိ နကဆိၣ်ဂ့ၤအဝဲအိၣ်ဒီး နှလုံးသွေးကြောခြင်း, ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ကပှဲၤဂံၢ်ပှဲၤဘါ ဒ်န့ၣ်အသိး ပသရၣ်ဟ့ၣ်သါအမိၢ် အိၣ်ဒီးစံးဆၢသူၣ်ဆၢတဆံးတက့ၢ်. ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်တံၤကိၣ်ဆူၣ်ချ့ဃုာ်ဒီးအဖုဖံ လၢဟဲအိၣ်ဒီးအဝဲသ့ၣ် ဖုသရၣ်မၤကု နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ဧၢ သးပှၢ်လံ 95 ဃၣ်လံ ဒုးတၢ်ဂံၢ်တၢ်ဘါစှၤလီၤ ဘၣ်ဆၣ်ဟ့ၣ်အီၤတၢ်စိတၢ်ကမီၤတၢ်ဂံၢ်တၢ်ဘါ ဃုာ်ဒီးအဖံလၢအံးထွဲကွၢ်ထွဲအီၤ 80 ဘျဲၣ်လံ ဘါထုကဖၣ်ဆၢဂ့ၤဆၢဝါဒူၣ်ဖိထၢဖိတဒူၣ်အံၤ, ဒ်ယံၤကမ့ၢ်သ့ၣ်လၢအသူၣ်လီၤအသးကျၢၤထီၣ်လၢထီၣ် လၢကစၢ်အပူၤအဂီၢ်မၤစၢၤဘၣ်န့ၣ်တက့ၢ်. အိၣ်ဒီးဖိမုၣ်လၢဒ့န့ၢ်ပှၤတၢ် မ့ၢ်ကျဲးစၢးကရၢခိၣ် နကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးအမိၢ်ပၢ် လၢဆီၣ်ကရၢၢ်တၢ်ဖံးတၢ်မၤ လီၤဆီဒၣ်တၢ်အမိၢ်ထီဘိဟဲကွၢ်ထွဲဝဲဒၣ် ဖိလံၤလၢဟဲအိၣ်ကဒုသ့ၣ်တဖၣ် လၢတၢ်အံးထွဲကွၢ်ထွဲ တၢ်ဖံးစၢၤမၤစၢၤလၢတၢ်အီၣ်တၢ်အီတဖၣ်လီၤ. ဆိၣ်ဂ့ၤအီၤ, ဒီးပၢ်လၢသ့ၣ်တၢ်ဖံးတၢ်မၤ ဝဲၤခွါတဂၤ လၢကဟးထီၣ်ဆူထံဂၤကီၢ်ဂၤ ခွါဖး ယံာ်လံတုၤခဲအံၤ အဝဲသ့ၣ်အထၢတတုၤဒံးဘၣ်, ဘါထုကဖၣ်အးလီၤဆူတၢ်ခဲလၢာ်ဆူနၤန့ၣ်လီၤ. အိၣ်ဒီးဖိမုၣ်လၢကွၢ်န့ၢ်ပှၤစဲးဖီကဟၣ်လီၤ. ကစၢ်သးဘိယွၤဧၢ, ပသးခုပဝဲသ့ၣ်တဖၣ် တဘျီဘျီပဆိကမိၣ်ဒီး တၢ်တခါပသးမံဒိၣ်မးလီၤ. ပဝဲသ့ၣ်တဖၣ်န့ၣ် ပဟဲဆ့ၣ်နီၤဖဲအံၤလၢသရိာ်စိမိပူၤတဂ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 ၤ, လၢ Zoom ဖဲမူတဂၤတဂၤ, လၢ Facebook Live ဆူတဂၤတဂၤ, ပတၢ်ဆိကမိၣ်တဒ်သိးနီတဂၤ နဒုးမၤအီၤတၢ်တမၤဒ်သိးသိးနီတဂၤဘၣ်. အိၣ်လၢသရိာ်စိမိပူၤတဖျၢၣ်ဃီဒၣ်လဲာ်န့ၣ်, ကစၢ်အကလုၢ်ကထါလၢနၢ်ဟူအီၤန့ၣ် ကဟံးန့ၢ်ဝဲဒၣ်ဂၤနၢၤဂၤနၢၤ ဒ်ကစၢ်ယွၤဟ့ၣ်တ့ၢ်အီၤတၢ်လၢ်အသိးလီၤ. အဃိကစၢ်ယွၤန့ၣ် သ့ဘၣ်သူၣ်ဘၣ်သးဝဲဒၣ်တၢ်တဒ်သိးသ့ၣ်တဖၣ် လၢပကဟ့ၣ်ဆၢက့ၤကစၢ်ယွၤအဂီၢ်လီၤ. အဃိပသးခု တဘျီဘျီပဝဲသ့ၣ်တဖၣ်အါကၢဝဲဒၣ်ပှၤဂၤ, ဒ်သိးအဝဲတၢ်မိၣ်မၤသး ဘၣ်ဆၣ်ကစၢ်ယွၤဖျါဝဲဒၣ်လၢတကးဝဲ, ကစၢ်ယွၤဟ့ၣ်လီၤပှၤတၢ်လၢ်ကိးဂၤတဒ်သိး, လၢအဝဲအလီၢ်ယမၤတဘၣ်ဘၣ်, လၢယလီၢ်စ့ၢ်ကီးဘၣ်သ့ၣ်သ့ၣ် အဝဲမၤတဘၣ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢတၢ်ဆိကမိၣ်တဒ်သိး တၢ်ဘၣ်သးတဒ်သိး တၢ်အီၣ်ဒၣ်လဲာ်တဒ်သိးအံၤန့ၣ် ကစၢ်ဧၢ, လၢတၢ်တဒ်သိးအံၤ ပကမ့ၢ်ပှၤသ့ၣ်တဖၣ်လၢဟ့ၣ်ဆၢက့ၤကစၢ်ယွၤ လၢတၢ်အဂ့ၤကတၢၢ်ကိးဂၤဒဲး ပုၢ်ဒ့မုၣ် လၢပှၤနံၤပှၤစဲးဖီကဟၣ် အဝဲစ့ၢ်ကီးအံၤမ့ၢ်ဒၣ်တၢ်သးခုကစီၣ်တခါ နကဆိၣ်ဂ့ၤအီၤ ဒီးနကဟ့ၣ်အီၤတၢ်ကူၣ်သ့, ဒီးတကးဒံးဘၣ် နကဟ့ၣ်စ့ၢ်ကီးအီၤတၢ်ဂံၢ်တၢ်ဘါ လၢတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, လၢတၢ်မၤတၢ်သးခုကစီၣ်တၢ်မုၢ်တနံၤ ပနာ်စ့ၢ်ကီး လၢတၢ်လၢအိၣ်ဒီးအီၤသ့ၣ်တဖၣ်အံၤ ကမ့ၢ်လၢယွၤအဂီၢ်ခဲလၢာ်ခဲဆ့, ဆိၣ်ဂ့ၤဘၣ်မိၢ်ပၢ်ဒီပုၢ်ဝဲၢ်လၢဘၣ်ထွဲဒီးခဲလၢာ်ခဲဆ့ အဒိၣ်ကတၢၢ်ကစၢ်ဧၢ, ဒ်မ့ၢ်သးစၢ်တဂၤအသိးန့ၣ် က ကမ့ၢ်ကစၢ်ဖိမုၣ်တဂၤလၢ ဘၣ်ဆိၣ်ဂ့ၤလၢနၤ, ဒီးကမ့ၢ်ဖိမုၣ်တဂၤလၢ ယွၤအသးပၢတၢ်လၢအပူၤထီဘိတဘိယူၢ်ဃီဒီး ယွၤအလၤကပီၤကအိၣ်ဖျါထီၣ်လၢတၢ်ဟ့ၣ်ခီဟ့ၣ်နီၤ လၢတၢ်အိၣ်မူတနံၤဘၣ်တနံၤ, ဃုာ်ဒီးဖိမုၣ်ဖိခွါသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤလီၤ. မ့ၢ်ဒၣ်ဖိသးစၢ်လၢအိၣ်ဒီးတၢ်မၤနးမၤဒီသ့ၣ်တဖၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. အါတက့ၢ်မ့ၢ်တၢ်ခုကယာ်ကၠိဖိသ့ၣ်တဖၣ်လၢဟဲအိၣ်ကဒုဒီးပဝဲသ့ၣ်တဖၣ်လီၤ. ဒီးပထံၣ်ဘၣ်လၢမ့ၢ်ဖိသးစၢ်သ့ၣ်တဖၣ်, ဒီးဆိၣ်ဂ့ၤဘၣ်ပကၠိခိၣ်လၢမ့ၢ်သရၣ်မုၣ်စ့ဒိၣ်, သရၣ်မုၣ်လၢကွၢ်ထွဲအီၤ, သရၣ်မုၣ်လၢခုၣ်မူနကဆိၣ်ဂ့ၤအီၤ, ဒီးဖိသးစၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပသးခုဒိၣ်မးလၢပဝဲသ့ၣ်တဖၣ် ပမ့ၢ်ဘူၣ်ယွၤဘါယွၤတဘျီတဘျီန့ၣ်, ပမ့ၢ်ထံၣ်သူၣ်က့သးပှၢ်သ့ၣ်တဖၣ် ပသးခုအဂ့ၢ်ဒ်လဲၣ် ကစၢ်ဧၢ, ဂီၤထၢၣ်သၢတၢ်ဘူၣ်တၢ်ဘါန့ၣ်, တဘျီဘျီပကဂဲၤဆၢထၢၣ်တၢ်ကီတၢ်ခဲအိၣ်, ပထံၣ်ဘၣ်တၢ်ဘူၣ်ဘၣ်ပလီၢ်ဆ့ၣ်နီၤ, သးခု ကိးမုၢ်ဂီၤဒဲးဒၣ် အဝဲဒၣ်ဟဲပထံၣ်ဘၣ်လၢဟဲဘူၣ်သကိးဘါသကိးတၢ်ဒီးပှၤ, အဝဲဒၣ်အိၣ်ဆူၣ်မၤကဲခါဒ်ကိးမုၢ်ဂီၤဒဲးလီၤ. အခဲအံၤစ့ၢ်ကီးပထံၣ်ဘၣ်လၢတၢ်ဂံၢ်စၢ်ဘါစၢ်လီၤတဆံးတက့ၢ်ဒၣ်လဲာ်, တလီၤတလီၤကၣ်နီတဘျီနကဆိၣ်ဂ့ၤအီၤ ပတံၤဟၣ်သရဲၣ်ထူ အဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဖးဒိၣ်လၢလ့ၣ်တံၢ်အီၤ, စံးဒၢကိၣ်သ့ၣ်ဖး, ဘၣ်ဆၣ်ကစၢ်ဘျုးဖှိၣ်က့ၤဘါသကိးတၢ်ဒီးပှၤ, ဒီးကစၢ်ယွၤဆှၢလီၤန့ၢ်ပှၤဒီးဟဲအိၣ်ဒီးပှၤအဃိတၢ်ဘျုးလီၤ. ပအိၣ်ဒီးပတံၤစဒဲထူပၢ် နကဆိၣ်ဂ့ၤအီၤ, အဝဲမ့ၢ်ကစၢ်ဖိခွါတဂၤလၢအဲၣ်ကစၢ်ပျံၤကစၢ်, သးခုလၢပထံၣ်ဘၣ်ကိးမုၢ်ဂီၤ, ပအိၣ်ဒီးအၣ်တ့ၢ်တဘိ နကဆိၣ်ဂ့ၤအီၤ, ကစၢ်ဧၢ, မ့တမ့ၢ်လၢတၢ်ဆူးတၢ်ဆါတဆံးတက့ၢ်မၤတံာ်တာ် အဝဲတလီၤဖျဲၣ်လီၤဟိနီတဘျီ ဆိၣ်ဂ့ၤအီၤ, ဒီးတကးဒံးဘၣ်ဟ့ၣ်အီၤတၢ်စိတၢ်ကမီၤတဘျီဘျီဒ်တၢ်ဘှံးသးဖးဒိၣ်ပကွၢ်, ဘၣ်ဆၣ်အဝဲဒၣ်ဒ်လၢတၢ်ရ့ဒိၣ်ကစၢ်န့ၣ် တလီၤတလီၤကၣ်ဘၣ်. မိၢ်တဂၤအံၤလၢအဲၣ်ဒိးသးခုကစီၣ်, ကလီၤဘၣ်လၢဖိသ့ၣ်တဖၣ်အလိၤ, ဒီးဖိသ့ၣ်တဖၣ်မုၢ်တနံၤကမ့ၢ်ပှၤစူၢ်က့ၤနာ်က့ၤတၢ်, ဒ်သိးမိၢ်တဂၤအံၤကိးဒ်နီၢ်ဂၤဒဲးကသ့, အဝဲအိၣ်ဒီးတၢ်တိာ်လီၤ. ဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ပအိၣ်ဒီးသရၣ်မုၣ်ဖီကဘီအမိၢ် စၢ်သးပသးခုလၢပထံၣ်ဘၣ်ဖံကိးမုၢ်ဂီၤလီၤ. လၢတၢ်ရ့ဒီးကစၢ်ယွၤနကဆိၣ်ဂ့ၤအီၤ, ဒ်န့ၣ်အသိးမၤပူပူအမိၢ်, ပဆၢဂ့ၤအီၤလၢတၢ်ထုကဖၣ်လီၤ. မ့ၢ်ပှၤလၢအမၤတၢ်ဆူၣ်, မ့ၢ်ပှၤလၢဘူၣ်ထီၣ်ဘါယွၤဆူၣ်မး, ကစၢ်နကဆိၣ်ဂ့ၤအီၤ, လၢတၢ်ဖံးတၢ်မၤဒီးဖိလံၤသ့ၣ်တဖၣ်တၢ်ဖံးတၢ်မၤ, ညါမိၢ်ကစၢ်ဘျုးပှၤက့ၤတုၤဂ့ၤဂ့ၤဘၣ်ဘၣ်, ဒီးမ့ၢ်မိၢ်တဂၤလၢထီဘိပထံၣ်ဘၣ်လၢပသိးပကျါလီၤ. ကစၢ်သးဆိၣ်ဂ့ၤဘၣ်စ့ၢ်ကီးဒံး ပဆၢဂ့ၤဘၣ်စ့ၢ်ကီးဒံး ပထံၣ်ဘၣ်ဝဲဒၣ် ပဖံဖံသ့ၣ်ဖီ နကဆိၣ်ဂ့ၤအီၤ, အဝဲဒၣ်သးခုလၢကစၢ်ပူၤတဘိယူၢ်ဃီလီၤ. ဒ်န့ၣ်အသိးဖံပှဲၤဖီ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဖံဖံလီၤအဲၣ်ထူဒီးဒူၣ်ဖိထၢဖိဆိၣ်ဂ့ၤအီၤ, ကစၢ်သးအိၣ်လၢသးပှၢ်လံ, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢအိၣ်သံကစဲးလၢကစၢ်ပူၤ, ဒီးတကးဒံးဘၣ်ယွၤပကစၢ်ဧၢ ပဆၢပဒီပုၢ်ဝဲၢ်အဲၣ်တၢ်မုာ် ပထံၣ်ဘၣ်ဘါသကိးတၢ်ဒီးပှၤ နကဆိၣ်အမိၢ်သးပှၢ် ညါကျဲလၢမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ကအိၣ်ဆူၣ်ချ့တကးဒံးဘၣ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးပတံၤဒီမံၤပှၢ်ပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဃုာ်ဒီးတံၤဒီအမိၢ် ကစၢ်သးဖံဖံစ့လိာ်ဘါထုကဖၣ်လၢအဂီၢ်လီၤ. ကအိၣ်ဆူၣ်ချ့ပှဲၤပှဲၤဘါ, ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး မၤအါထု ဒီးပအိၣ်ဒီးကစၢ်သးဘိယွၤဒူၣ်ဖိထၢဖိလၢဘၣ်ထွဲဒီးပဝဲသ့ၣ်တဖၣ်, မၤ Jasper ဒီးဒူၣ်ဖိထၢ မၤ Snow ဒီးဒူၣ်ဖိထၢဖိသ့ၣ် ခိၣ်တူဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢပထံၣ်ဘၣ်လၢ Facebook တဖၣ် ဖုဖု Reverend စီၤဘီ နကဆိၣ်ဂ့ၤအီၤကိးမုၢ်ဂီၤဒဲး ဆၢဂ့ၤဆၢဝါပှၤ နကဆိၣ်ဂ့ၤအီၤ ဃုာ်ဒီးယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢ အၣ်န့ၣ်နီၢ်လူ ဘါသကိးတၢ်ဒီးပှၤကိးမုၢ်ဂီၤလီၤ. စီၤစးဒၣ်ဖံဒု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ 60 ဘျဲၣ်လံ ကအိၣ်ဆူၣ်ချ့ ခဲက့ၤအိၣ်လၢတီအူ ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ် ဒ်န့ၣ်အသိးယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်ဒီးဖံထူဂ့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ နုာ်လီၤလၢ 87 လံ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤတကး ပထံၣ်ဘၣ်ဖံဖရံ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဒ်န့ၣ်အသိးဖံခါရ့ၣ်ဖိ နကဆိၣ်ဂ့ၤအီၤ မ့ၢ်မိၢ်တဂၤလၢထီဘိသးဖှံ မၤကစၢ်သးဘိ ဘါထုကဖၣ်စ့ၢ်ကီး ဖံသီထူ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပသးခုဒိၣ်မးလၢပထံၣ်ဘၣ်စ့ၢ်ကီးဒံး ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤကိးဒ်နီၢ်ဂၤဒဲးလၢသးပှၢ်အတီၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ် ဆိၣ်ဂ့ၤဘၣ်ဖံစၢ် ဖံဒု ဖံမဲ နကဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါ ခီဖျိသးဖံဖံမိၢ်ဒိၣ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးဖံဟ့ၣ်ဆံဒီးဖုပီဒူၣ်ဖိထၢဖိလီၤ. အဝဲသ့ၣ်တဖၣ်အိၣ်ဒီးတၢ်လဲၤတၢ်က့ၤ နကဆိၣ်ဂ့ၤအီၤ တၢ်လဲၤတၢ်က့ၤခဲလၢာ် ယွၤလၤကပီၤကအိၣ်ဖျါထီၣ်တကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးစုက့အံၤတၢ်ဆူးတၢ်ဆါလၢမၤတံာ်တာ်အီၤ ဂီၤကလံၤတၢ်ဆူးတၢ်ဆါလၢမၤတံာ်တာ်အီၤ ဘၣ်ဆၣ်မ့ၢ်ပှၤလၢအသးခုလၢကစၢ်ပူၤထီဘိလီၤ. ပှဲၤလုာ်ကွံာ်အဖုစ့ၢ်ကီးအိၣ်ဒီးစုက့အံၤတၢ်ဆူးတၢ်ဆါလီၤ. ဘါထုကဖၣ်လၢဝဲဒၣ်အဂီၢ်သးပှၢ်လံ 80 ဘျဲၣ် 200 လၢာ်လံအဃိ ကသံၣ်သရၣ်ဒ်တကွဲးလၢၤဘၣ် ဘၣ်ဆၣ်ဘါထုကဖၣ်ကစၢ်ယွၤဧၢ နမ့ၢ်ကစၢ်တဂၤလၢတခးအခိၣ် လၢပဝဲသ့ၣ်တဖၣ်ပဃ့တၢ်မၤစၢၤနီတဘျီဘၣ်န့ၣ်လီၤ. ဒ်န့ၣ်အသိးယွၤပကစၢ်ဧၢ, ပအိၣ်စ့ၢ်ကီးဒီးန့ၢ်တၢ်ဂ့ၤအဖု အဝဲဒၣ်စ့ၢ်ကီး 80 ဘျဲၣ်လံ 20 က့လီၤ. ဘါထုကဖၣ်လၢအဝဲဒၣ်အဂီၢ်နကဆိၣ်ဂ့ၤအီၤ, ဒီးပအိၣ်စ့ၢ်ကီးပတံၤသးဒ် အဝဲဒၣ်စ့ၢ်ကီးအိၣ်ဒီး 20 က့တၢ်ဆူးတၢ်ဆါ, တံၤန့ၢ်ရူအိၣ်ဒီး 20 က့တၢ်ဆူးတၢ်ဆါ 11 က့, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး 20 က့တၢ်ဆူးတၢ်ဆါသ့ၣ်တဖၣ်ခဲလၢာ် တနံၤအံၤပပာ်လၢကစၢ်မဲာ်ညါလီၤ. ဖုသရၣ်ဒိၣ်စိ, ပထံၣ်ဘၣ်ကိးမုၢ်ဂီၤဘူၣ်သကိးဘါသကိးတၢ်ဒီးမ့ၢ်ခိၣ်နၢ်တဂၤလၢလီၤကွၢ်လိဒိၣ်မးလီၤ. ကစၢ်သးဘိဆိၣ်ဂ့ၤဘၣ်ဖုသရၣ်ဒိၣ် လၢတၢ်ကွဲးလံာ်ကွဲးလဲၢ် လၢတၢ်အံးခီအံးနီၤ နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဝဲစ့ၢ်ကီးအိၣ်ဒီးကလံၤတၢ်ဂံၢ်စၢ်ဘါစၢ်စ့ၢ်ကီး, ဘါထုကဖၣ်လၢအဝဲဒၣ်အဂီၢ် ကသံၣ်သီလၢအိၣ်ဝဲဖှူဝဲကစၢ်ကမၤဘျါက့ၤခဲလၢာ်ခဲဆ့, ဒီးတကးဒံးဘၣ်ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံဆါ, ဘါထုကဖၣ်လၢအဂီၢ်လီၤ. 94 နံၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးဖံဝါလၢမ့ၢ်ဖံဆါပူၤ နကဆိၣ်ဂ့ၤအီၤ အဝဲစ့ၢ်ကီးဘၣ်လဲၤခီဖျိတၢ်ကွဲးတၢ်ကါလီၤ. ဘၣ်ဆၣ်ကစၢ်ယွၤဘျုးဖှိၣ်အဃိ အဝဲဒၣ်အိၣ်ဆူၣ်အိၣ်ချ့ ဒီးဘၣ်ဘျုးဘၣ်ဆိၣ်လၢကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး ပတံၤသရၣ်စီၤဝါအမါလၢအမ့ၢ်ဒၣ် ဖံမ့ၢ်ရံ နကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ 11 က့ နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢဖံမုၢ်ကၠိ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးနါ 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိး ဘါထုကဖၣ်လၢဖံဘျုးမ့ၢ်အဂီၢ်လီၤ. ကစၢ်သးဘိယွၤ အဝဲအိၣ်ဒီးခီၣ်လုၢ်ခိၣ်ဆါတခါန့ၣ် ဘါထုကဖၣ်လၢကစၢ်ယွၤ သးပှၢ်အဃိ ခီၣ်လုၢ်ခိၣ်ဆါ ကစၢ်ကမၤဘျါက့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒီးဖုသးတဘီပၢ် ဘါထုကဖၣ်ဖုသးတဘီပၢ်, ဒ်န့ၣ်အသိးဖံအ့ဖြ့ၣ်မိၢ်သ့ၣ်တဖၣ်မ့ၢ်ဒီပုၢ်ဝဲၢ်သ့ၣ်တဖၣ်လၢဆီလီၤသးလၢကစၢ်အပူၤ, အဝဲသ့ၣ်တဖၣ်အိၣ်မံဆူၣ်တလီၤတလီၤကးနီတဘျီ တၢ်ရ့ဒီးယွၤဘၣ် နကဆိၣ်ဂ့ၤဘၣ်ဖံအ့ဖြ့ၣ်မိၢ် ကအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘါ 87 နံၣ်လံ နကဆိၣ်ဂ့ၤအီၤ ဒ်န့ၣ်အသိးဖုသးတဘီပၢ် 90 လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒီးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပ အၣ်န့ၣ်မ့ၢ်ရံ အၣ်န့ၣ်မုၢ်မုၢ်သ့ၣ်တဖၣ် နကဆိၣ်ဂ့ၤအီၤ, အၣ်န့ၣ်မ့ၢ်ရံ 80 ဘျဲၣ်လံ နကဆိၣ်ဂ့ၤအီၤ ဒ်န့ၣ်အသိး အၣ်န့ၣ်မုၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့, ဘါထုကဖၣ်စ့ၢ်ကီး အၣ်န့ၣ် ကစၢ်သးဘါထုကဖၣ်လၢညါဟူမုၢ်မုၢ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒီးတကးဒံးဘၣ် ပညါအဲၣ်ထံကီၢ်မိၢ် ပထံၣ်ဘၣ်ကိးမုၢ်ဂီၤလီၤ ကစၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဒၣ်က့ၤအမ့ၢ်ပှၤတဂၤလၢထီဘိဆီလီၤသးလၢကစၢ်အပူၤလီၤ. ဆိဘၣ်ထံတဝါလ့ပာ်ခိၣ်ဆူၣ်ချ့ အဝဲအိၣ်ဒီးတၢ် ကစၢ်သးဘိအိၣ်ဒၣ်ထဲတဂၤတဘျီ ပကွၢ်ဖျါသးသးသံၣ်သညိ ဘါထုကဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးကမ့ၢ်ကစၢ်တဂၤလၢ ဖိတဂၤလၢထီဘိကစၢ်ဘိၣ်ဘံအီၤန့ၣ် သ့ၣ်ညါဝဲ ဆိၣ်ဂ့ၤဘၣ်စ့ၢ်ကီး ညါသးဒူမိၢ် ပထံၣ်ဘၣ်လၢတၢ်ဘူၣ်တၢ်ဘါလီၤ ကိးမုၢ်ဂီၤလီၤ အိၣ်ဒီးစံးဆၢသူၣ်ဆၢ 11 က့ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးပိာ်တ့တအိၣ်ဖုဖံသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဖုဖံသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢဘၣ်ဆိၣ်အိၣ်ဆူၣ်အိၣ်ချ့အါထီၣ်က့ၤလီၤကဲ အိၣ်လီၤတၢ်ဂံၢ်စၢ်ဘါစၢ်တခါလၢတနၢ်ဟူတၢ်လီၤ. ခိၣ်ဆိၣ်ဂ့ၤဘၣ်အဝဲသ့ၣ်တဖၣ် ကွၢ်ဒဲးကဘၣ်ဆိၣ်လၢနၤ ဒ်န့ၣ်အသိးပိာ်တ့တအိၣ်အမိၢ်လၢအိၣ်ဒီးသူၣ်ဃ့ထီအံၤကစၢ်ဧၢ ဘါထုကဖၣ်လၢကစၢ်ယွၤကမၤဘျါက့ၤဒီးကဒိးန့ၢ်က့ၤတၢ်ထူၣ်ဖျဲးတၢ်အိၣ်ဆူၣ်အိၣ်ချ့လၢခရံာ်အမံၤ ဆိၣ်ဂ့ၤဘၣ်ညါဖီသ့မိၢ်အမိၢ်လီၤ. 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ အဖံကစၢ်သးဘိယွၤဧၢ 90 ဘျဲၣ်လီၤ. ဘၣ်ဆၣ်မ့ၢ်ပှၤလၢအအိၣ်သးခုတၢ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးညါဖီသ့မိၢ် ကစၢ်ဘျုးဖှိၣ်လီၤ. မ့ၢ်ပှၤလၢဟ့ၣ်လီၤသးထီဘိလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တမ့ၢ်ထဲက့ၢ်ဂီၤလၢပှဲၤခါဘၣ်. အက့ဘၣ်ဝံအစုတခီခီဖျိလၢလီၤဃံၤဒီးအစုကၢ် ဘၣ်ဆၣ်ကစၢ်နာ်လၢကစၢ်ကမၤဘၣ်လီၤဘၣ်စၢ်က့ၤခဲလၢာ်ခဲဆ့ ဒီးအဝဲအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘၣ်ဆၣ်ဝဲဒၣ်ကသံၣ်တလါတဘျီ နကဆိၣ်ဂ့ၤအီၤ ဒ်န့ၣ်အသိးဘါထုကဖၣ်စ့ၢ်ကီး ဒီးပအိၣ်စ့ၢ်ကီးဒီး မၤဝါစၢ်လၢဘၣ်အိၣ်ဝဲဒၣ်ကလံၤကသံၣ်သီ ဘါထုကဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးမၤဖိအပၢ်လၢအနၢ်ကလံၤထီၣ် ဒ်န့ၣ်အသိးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးတီလုၢ်ထူဖံ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤလၢသးပှၢ်ဆၢကတီၢ်အိၣ်ဒီးစုခုၣ်ခီၣ်ခုၣ် ကစၢ်ကမၤဘျါက့ၤ ဘါထုကဖၣ်ထံလုၢ်မီၢ် ခီၣ်လုၢ်ခိၣ်ဆါ ကစၢ်သးဘါထုကဖၣ်လၢအဝဲဒၣ်အဂီၢ်သး 80 ဘျဲၣ်လံ ဆိၣ်ဂ့ၤဘၣ်စ့ၢ်ကီးဒံး ယူနံၣ်အဖီပၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ ခိၣ်ဒဲမိဒံအမံၤပှၤပိာ်မုၣ် နကဆိၣ်ဂ့ၤအီၤ ကစၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ ဒ်န့ၣ်အသိးထံဖိကူ ဆိၣ်ဂ့ၤအီၤသးပှၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးခီၣ်လုၢ်ခိၣ်ဆါ တနီၤနီၤယီၢ်ဒ့ဆါဒ်ညါစီၣ်န့ၣ်သီမိၢ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်ဒီး တံၤအ့ၣ်ဒရူပၢ် ညါအ့ၣ်ဒရူမိၢ် ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဝဲသ့ၣ် တံၤအ့ၣ်ဒရူပၢ် 80 ဘျဲၣ်လံ နကဆိၣ်ဂ့ၤအီၤ ဒ်န့ၣ်အသိး ညါအ့ၣ်ဒရူမိၢ် နကဆိၣ်ဂ့ၤအီၤ ကစၢ်သးဝဲစ့ၢ်ကီး ကစၢ်ဘျုးဖှိၣ်လီၤ. ပလိၣ်တၢ်ဆူးတၢ်ဆါသ့ၣ်တဖၣ် ကစၢ်ဘျုးဖှိၣ်အဃိ ကိးညၣ်လီၤက့ၤအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ညါဆၢဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ ဒ်န့ၣ်အသိး ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးထံခ့ဆံးပၢ်လီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အကပၤလၢအမးတခါအံၤ ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤ ဆိၣ်ဂ့ၤမၤစၢၤဘၣ်စ့ၢ်ကီး စီၤအခုၣ်အမိၢ် ဘါထုကဖၣ်လၢအဖံအဂီၢ်လီၤ. ဖံအဲၣ်မူမိၢ် ထီဘိပထံၣ်အီၤဒီးအဝဲသးခုလၢအဝဲဒၣ်သ့ၣ်နီၣ်ပှၤလၢတၢ်ထုကဖၣ်အသိး ပသ့ၣ်နီၣ်လၢတၢ်ထုကဖၣ်န့ၣ်လီၤ. ဆိၣ်ဂ့ၤဘၣ်သရၣ်ကန့လံာ်စဲအမိၢ်စ့ၢ်ကီး နကဆိၣ်ဂ့ၤအီၤ ထီဘိဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤတကးဒံးဘၣ် ပအိၣ်ဒီးသရၣ်ဆါအမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဖံမီၢ်ပှဲၤမိၢ် ကစၢ်ဘျုးဖှိၣ်လီၤ. တၢ်ဘၣ်လီၢ်ဘၣ်စး အဝဲဒၣ်ဟးထီၣ်က့ၤလီၤမၤလိကစၢ်အကလုၢ်ကထါခဲလံ စီၤကံမီၤပှဲၤပှၤခိၣ်ဆူၣ်ချ့တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ကစၢ်သးဘိ ကီၢ်ကၠံအမိၢ်လၢသးပှၢ်ဆၢကတီၢ်နကဆိၣ်ဂ့ၤအီၤ လီၤဆီဒၣ်တၢ် ကစၢ်သးဘိဘၣ်ထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပတံၤလဲၤမူလၢမၤတတိၤအဟံၣ် ကစၢ်သးဘိ အဝဲဒၣ်စ့ၢ်ကီးသးပှၢ်လံ 80 ဘျဲၣ်လံ အိၣ်ဒီးတၢ်ဂံၢ်စၢ်ဘါစၢ်ကစၢ်ဧၢ လီၤဆီဒၣ်တၢ် ခ့ပထံၣ်ဘၣ်ဖိသ့ၣ်တဖၣ် ဘၣ်ဆူးဘၣ်ဆါအါမးလီၤ. ဘါထုကဖၣ်လၢအဝဲသ့ၣ်တဖၣ်အိၣ်ကိးဂၤဒဲး နကဆိၣ်ဂ့ၤအီၤ လီၤဆီဒၣ်တၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ကစၢ်သးဘိ ပအိၣ်ဒီးသရၣ် ပအိၣ်ဒီးညါဘ့ ကစၢ်သး အဝဲအိၣ်လၢကၠိကရၢၢ်ခါဒီး ကိးမုၢ်ဂီၤဒဲးလၢမဲာ်ညါကတၢၢ်လီၤ. ဘၣ်ဆၣ်ခဲအံၤ ဘၣ်အူကသံၣ်ဒီးဘၣ်ကတီၤက့ၤသးအီၤ နကဆိၣ်ညါဘ့ နကဆိၣ်ဂ့ၤအီၤ ခိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤ ဒ်န့ၣ်အသိးဆိ ဖိမုၣ်ဖီစုစု လၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ် ကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤ တၢ်ဆူးတၢ်ဆါလၢမၤတံာ်တာ်လၢမ့ၢ်စံးဆၢသွံၣ်ထီၣ် ဒ်န့ၣ်အသိးအစၢ်အံၤတဘၣ်လီၤဘၣ်စးဒံးဘၣ် ဒ်န့ၣ်အသိးကစၢ်သးကလံၤတၢ်ဂံၢ်စၢ်ဘါစၢ်ခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်အမံၤ ကစၢ်ကမၤဘျါက့ၤ ဆိၣ်ဘၣ်စ့ၢ်ကီးဒံးသရၣ်မုၣ်ထံမူအမိၢ်သးပှၢ် နကဟ့ၣ်လီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ဘါထုကဖၣ်လၢခိၣ်ဆံးကံအမိၢ်အဂီၢ် နကဆိၣ်ဂ့ၤအီၤ နကဟ့ၣ်လီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိး ပအိၣ်စ့ၢ်ကီးဒီးဖုစီၤရ့ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤဖု ကဘၣ်ဘျုးဘၣ်ဆိၣ်လၢနၤ ပသိၣ်ပူၤဒုထံအိၣ်ဘၣ်ဆၣ် ပနာ်လၢကစၢ်ကမၤဘျါက့ၤလီၤ. ဒ်န့ၣ်အသိး ကစၢ်သးဘိသရၣ်ဒိၣ်လၢ နကစၢ်သးဘိစ့ၢ်ကီး အဝဲစ့ၢ်ကီးကပသိၣ်ပူၤထံအိၣ် ဘါထုကဖၣ်လၢကစၢ်ကမၤဘျါက့ၤအီၤဒီးကဟ့ၣ်က့ၤအီၤတၢ်အိၣ်ဆူၣ်ချ့ ဒီးတကးဒံးဘၣ် ယွၤကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢသီဖိဖု 90 ဘျဲၣ်လံ နကဟ့ၣ်လီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သရၣ်သဲမးအမိၢ် အဝဲစ့ၢ်ကီးလၢ 90 လံ နကဟ့ၣ်လီၤတၢ်ဂံၢ်တၢ်ဘါခီဖျိသးနၤ ဘါထုကဖၣ်သရၣ်စၢ်စံးအပၢ်အဂီၢ်လီၤ. သးပှၢ်လံ အိၣ်လၢလီၢ်မံခိၣ် ဒီးကစၢ်သးဘိယွၤတၢ်မၤတံာ်တာ်ဒ်မ့ၢ်ဒၣ်ကလံၤ ဒီးကလံၤတၢ်ဂံၢ်စၢ်ဘါစၢ်အဒိၣ်ဒီးသးလၢအသုးတၢ်တခါအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤခဲလၢာ်ခဲဆ့ သရၣ်စံး သရၣ်မုၣ်စံးစံးကၠီၤအမိၢ်ပၢ် နကဟ့ၣ်လီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် တကးဒံးဘၣ်ပအိၣ်စ့ၢ်ကီးဒီးပတံၤဘုစဲၣ်မံၤပှၢ်ပိာ်ခွါ 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးအဲၣ်ဖိဖံလၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢပအိၣ်ဒီးအန့ၢ်အၡါ နကဆိၣ်ဂ့ၤအီၤ ကလံၤမၤတံာ်တာ်အီၤအိၣ်ခံနံၣ်လံ အိၣ်လၢလီၢ်မံခိၣ်လၢဂီၤလၢအံးထွဲကွၢ်ထွဲဆိၣ်ဂ့ၤအီၤ ဒ်သိးညါစၢ်လီၤလးမိၢ် ဘါထုကဖၣ်လၢအဂီၢ် ဘၣ်အံးထွဲကွၢ်ထွဲဖိခွါစၢ်လီၤလးလၢ မၤဘျါက့ၤအခီၣ်တန့ၢ်အိၣ်လံခံနံၣ်ဃၣ်ဃၣ်လံ နကဆိၣ်ဂ့ၤအီၤဒီးဟ့ၣ်အီၤတၢ်ဂံၢ်တၢ်ဘါဒီးကစၢ်မၤဘျါက့ၤတၢ်ဆူးတၢ်ဆါန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပတံၤန့ၢ်ရူမံၤပှၢ်ပိာ်မုၣ်လၢအမ့ၢ်မၤမၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပှၤလၢအဲၣ်ထူပျံၤယွၤဒိၣ်မး ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီး ဖံစံဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ က့ဒ်ကစၢ်ဘျုးအိၣ်ဆူၣ်ချ့ သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤခဲလၢာ်ခဲဆ့ ဘါထုကဖၣ်လၢတံၤလံၤပှ့ၤဒီးအမိၢ်သးပှၢ် ခဲက့ၤအိၣ်လၢချၢၣ်လး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ကစၢ်သးညါထံဖီလၢဘၣ်ထီၣ်ကးအသးလၢစဲးလီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပပိာ်မုၣ်လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ယွၤပကစၢ်သးဘိ ဘါထုကဖၣ်စ့ၢ်ကီး ဖံအမလ့ၣ်ဖံအဂီၢ်လီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ကစၢ်ညါတစၢ်ထံမိၢ် ဘါထုကဖၣ်လၢအဂီၢ်လီၤ ကလံၤမၤတံာ်တာ်လီၤ 80 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဃုာ်ဒီးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဘၣ်ဖုပူၤဟံၣ်ဖံသးပှၢ်တဂၤ 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီးလၢတံၤသကိးဖးလ့မံၤပှၢ်ပိာ်မုၣ်လီၤ ဖံ 90 ဘျဲၣ်လံ ဟးတကဲလၢၤဘၣ် တွံၢ်ဒၣ်အခံလီၤ. ဘၣ်ဆၣ်ဖံတဂၤအတၢ်ဂ့ၤတၢ်ဝါလၢတၢ်ရ့ဒီးကစၢ်ယွၤ တၢ်အဲၣ်တၢ်သးခုကစီၣ်ဒ်ကစၢ်ဧၢ မ်ကလီၤဘၣ်လၢပဝဲဖိသ့ၣ်တဖၣ်အလိၤလီၤ. နကဆိၣ်ဂ့ၤဘၣ် ဖံကိၣ်ဆူၣ်ချ့ ဃုာ်ဒီးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးတံၤပုၢ်ကဲၢ်ပၢ်လၢဘၣ်လဲၤခီဖျိဝဲဒၣ် တၢ်ဆူးတၢ်ဆါတၢ်ခွဲးတၢ်ကါဒၣ်က့ၤ နဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ဖံဖံဖီဂ့ၤ ဘါထုကဖၣ်လၢ 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ဒ်န့ၣ်အသိး ကစၢ်မၤဘျါက့ၤတၢ်ဆူးတၢ်ဆါဖိလၢအံးထွဲကွၢ်ထွဲ နကဆိၣ်ဂ့ၤတံၤတၢ်ကဒု ဘါထုကဖၣ်လၢအဂီၢ်လီၤ. ကစၢ်မၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ် တံၤအဲၣ်ဝဲ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အဝဲစ့ၢ်ကီးကလံၤမၤတံာ်တာ်အီၤဒီး ကစၢ်သးခ့ဘၣ်က့ၤလၢဘီၣ်ထီၣ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢပတံၤသကိးဖးဝ့ၢ်ဖိ အိၣ်လၢလီၢ်မံခိၣ်ယံာ်လံ ကစၢ်သးဟ့ၣ်တၢ်ဂံၢ်တၢ်ဘါလၢမါလၢအံးထွဲကွၢ်ထွဲ နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီးလၢဖိလံၤလၢကစၢ်ဟ့ၣ်သးသ့ၣ်တဖၣ် နကဆိၣ်ဂ့ၤအီၤ ဒီးကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးမါဖီနၢမူလၢကလံၤမၤတံာ်တာ်အီၤ နကဆိၣ်ဂ့ၤ မၤဘျါက့ၤ ဒ်န့ၣ်အသိး ပအိၣ်ဒီးဖိခွါဒိၣ်စိကမီၤ ကစၢ်သးဘိယွၤဧၢ လၢအဝဲဒၣ်အခိၣ်နူာ်ဖိသွံၣ်ခဲသ့ၣ်တဖၣ် ပှၤကဲဒုးဝံၤလံ ဘၣ်ဆၣ်တၢ်ဘၣ်လီၤဘၣ်စးတမၤသးဒံးဘၣ် ဘါထုကဖၣ်လၢအဝဲဒၣ်အဂီၢ်တကးဒံးဘၣ် ပအိၣ်စ့ၢ်ကီးဒီးသရၣ်မုၣ်စၢ်လါမုၢ်အဝဲၢ် လၢကလံၤမၤတံာ်တာ် ဘါထုကဖၣ်လၢအဂီၢ် ကစၢ်မၤဘျါက့ၤဒီးကတဲာ်ကတီၤက့ၤတၢ်ဆိၣ်ဂ့ၤ တၢ်နီၣ်က့ၤသးခဲလၢာ် ကမၤက့ၤသး ဒ်န့ၣ်အသိး ကစၢ်နကဆိၣ်ဂ့ၤဘၣ်စ့ၢ်ကီး မၤဘီလၢစုတခီ ကလံၤမၤတံာ်တာ် တၢ်ဘၣ်လီၤဘၣ်စးတအိၣ်ဒံးဘၣ် ညါစၢ်ရူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်စ့ၢ်ကီး လၢတနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢပမ့ၢ်ဝဲဒၣ်မံမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်အပူၤဒီး ကစၢ်ယွၤလၢအဂံၢ်ဆူၣ်ဘါဆူၣ်န့ၢ်တၢ်ခဲလၢာ် လၢတနံၤအံၤပှၤကညီစုကတၢၢ်ခီၣ်ကတၢၢ်ဒၣ်လဲာ် ကစၢ်ယွၤမၤဝဲသ့ဒီးကစၢ်ယွၤအိၣ်ဒီးတၢ်အၢၣ်လီၤလၢတၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. အဃိတနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်ထီၣ်ဘါထီၣ်ယွၤသ့ၣ်တဖၣ် တနီၤကစၢ်သးဘိယွၤဧၢ မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်ဆိၣ်ဂ့ၤအီၤ, တနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤအီၤ လီၤဆီဒၣ်တၢ်ဘါထုကဖၣ်ဝဲဖိ ဒီးဒူၣ်ဖိထၢဖိသ့ၣ်တဖၣ် မိၢ်ပၢ်ကစၢ်သးခိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ထံပှဲၤသွံ ဒီးတကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်မး ပှၤခးအံၤဖိခွါ ကစၢ်သးဘိယွၤဧၢ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတိာ်ကွံတၢ်ဆူးတၢ်ဆါဒီဒူၣ်လီၤ. နကဆိၣ်ဂ့ၤအီၤ, ကစၢ်ကမၤဘျါက့ၤအဝဲသ့ၣ်တဖၣ်, ဒီးကစၢ်ဧၢ နကဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးတကးဒံးဘၣ် ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဆၢကတီၢ်ခဲအံၤ, ပအိၣ်ဒီး KBC ခိၣ်နၢ်သ့ၣ်တဖၣ်, သရၣ်သမါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, ဒီးပအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်, ဒ်န့ၣ်အသိးဘါထုကဖၣ်စ့ၢ်ကီး လၢပအိၣ်ဒီးတရံးဒီးဖဲခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအဝဲသ့ၣ်ကိးဂၤဒဲးအသိးန့ၣ်, ပအိၣ်ဒီးညါစ့သးဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ကစၢ်သးဘိယွၤဧၢ ဆိၣ်ဂ့ၤဘၣ်ဝၤခိၣ်ဆူၣ်ချ့ ဒီးတၢ်ဘၣ်လီၢ်ဘၣ်စးကမၤသးခဲလၢာ်ခဲဆ့, ကစၢ်ပဒီပုၢ်ဝဲၢ်တနီၤမၤဝဲဒၣ် NGO တၢ်ဖံးတၢ်မၤလီၤ. သးအိၣ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်လၢဖံးတၢ်မၤတၢ် လၢ NGO တၢ်ဖံးတၢ်မၤသ့ၣ်တဖၣ် တဘျီဘျီဒ်ကစၢ်ဧၢ တၢ်ကွၢ်ဆူၣ်ကွၢ်ထံအီၤအိၣ်လီၤ. ကစၢ်သးဘါထုကဖၣ်လၢအဝဲသ့ၣ်အဂီၢ်လၢတၢ်လဲၤတၢ်က့ၤ လၢတၢ်ကူၣ်ထီၣ်ဖးလီၤ. နကဆိၣ်ဂ့ၤအဝဲသ့ၣ်တဖၣ်တၢ်ဘၣ်လီၢ်ဘၣ်စးကမၤသးခဲလၢာ်ခဲဆ့ဒီး ပဒီပုၢ်ဝဲၢ်တနီၤလၢပဒိၣ်တၢ်ဖံးတၢ်မၤ, တနီၤကစၢ်သးအိၣ်လုၢ်အီၣ်သးသမူလၢတၢ်ခူၣ်ထူ တၢ်ခူၣ်လၢာ်သ့ၣ်တဖၣ် နကဆိၣ်ဂ့ၤအီၤ, ဒူပျဲဒီးတၢ်ဘၣ်ဒိဘၣ်ထံး ဒူပျဲဒီးတၢ်လီၤမုၢ်လီၤမၢ်သ့ၣ်တဖၣ်, ဒ်န့ၣ်အသိးယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဝဲဒၣ်လၢကစၢ်အမဲာ်ညါ လၢတနံၤအံၤဘူၣ်သကိးဘါသကိးတၢ်တနီၤမ့ၢ်ပှၤနီၢ်သိလ့ၣ်သ့ၣ်တဖၣ် နကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဘါသကိးတၢ်ဒီးပှၤမၤစးထီၣ်လဲၤတၢ်လီၤ. ဒ်န့ၣ်အသိးကစၢ်ဖိမုၣ်ဖိခွါတနီၤ လၢကစၢ်သးဘိယွၤအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤအီၤ, ဒီပုၢ်ဝဲၢ်တနီၤအိၣ်ဒီးကူၣ်လဲၤမၤကၤတၢ် နကဆိၣ်ဂ့ၤအီၤ, ဒီပုၢ်ဝဲၢ်တနီၤလဲၤဖံးလဲၤမၤလၢထံဂၤကီၢ်ဂၤလၢထံဆၢကီၢ်ဆၢ ဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးဘါထုကဖၣ်လၢပဒ့မထူကတြံး ကစၢ်သးဘိယွၤဧၢ မ့ၢ်တလီၤတၢ်မၤဒံးဘၣ်ဆၣ် အခီၣ်တခါအံၤဘၣ်လီၤဘၣ်စးဒီးဖးဒိၣ်လံအဃိတၢ်ဘျုးလီၤ. ဘၣ်အဲၣ်မူ ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤဘၣ်တၢ်သးအံၤတၢ်ဆူးတၢ်ဆါလၢဘၣ်တၢ်ကစၢ်ကမၤဘျါက့ၤ ဖိမုၣ်အဲၣ်ချံဒိၣ်မူ ကစၢ်သးဘိယွၤဧၢ ကိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်, ဒီးကစၢ်ဖိမုၣ်ဖိခွါသ့ၣ်တဖၣ်လဲၤဖံးလဲၤမၤလၢထံဂၤကီၢ်ဂၤထံဆၢကီၢ်ဆၢကိးဂၤဒဲး ဆိၣ်ဂ့ၤအီၤ, ဒီပုၢ်ဝဲၢ်အီၣ်ကီၢ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤမိၢ်သးပှၢ်ပၢ်သးပှၢ် နကဆိၣ်ဂ့ၤအဝဲစ့ၢ်ကီးအါတက့ၢ်လၢတၢ်ဖံးတၢ်မၤ အလီၢ်ဒီးဘါသကိးတၢ်ဒီးပှၤ နကဆိၣ်ဂ့ၤဟံၣ်ဖိဃီဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး, ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနီၤမ့ၢ်ပှၤသ့ၣ်တဖၣ်လၢထူစံးမၤဝဲလီၤ. ဘါထုကဖၣ် ကစၢ်သးဘိယွၤဧၢ, လၢမဲာ်ညါဘါထုကဖၣ်တၢ်လၢဂုၢ်အၢအစုၣ်တၢ်ခိၣ်ဆူနၤအံၤ, တၢ်မ့ၢ်အံၤပျ့ၤသဝဲသ့ၣ်တဖၣ်လီၤ. အက့ပှၤက့ၤထူစံးတဖၣ် ဘၣ်ပလီၢ်အါထီၣ်အသးလၢတၢ်ပိာ်ဖးသ့သ့ၣ်တဖၣ်, အိၣ်ဒီးတဒၢကစၢ်ဖိမုၣ်ဖိခွါလၢမၤတၢ်လၢစံာ်ပှဲၤသ့ၣ်တဖၣ် ကစၢ်သးဘိကထူၣ်ဖျဲးထီၣ်က့ၤ ဒီးကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ်ဒီးကစၢ်သးဘိ နကဆိၣ်ဂ့ၤအဝဲသ့ၣ်အစံာ်ပျီ, ဒီးနကဆိၣ်ဂ့ၤတၢ်ဖံးတၢ်မၤလၢစုထံၣ်န့ၢ်ဝဲဒ်နကလုၢ်ကထါအသိး ကယဲၢ်ပှၤလၢအပျံၤယွၤဒီးပိာ်ကျဲန့ၣ် ဘၣ်ဆိၣ်ဂ့ၤလီၤ. နကအီၣ်တၢ်လၢနမၤတၢ်လၢနစုလီၤ. ကစၢ်သးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် ဆၢဂ့ၤအီၤ ကစၢ်သးဘိယွၤဧၢ, ဒီးတဒၢအဝဲသ့ၣ်တဖၣ် ဒီးကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးတၢ်ဖံးတၢ်မၤသ့ၣ်တဖၣ်ကလဲၤသးဘၣ်ဂ့ၢ်ဘၣ်ဝီ ပကွၢ်ထီၣ်တၢ်သးကညီၤဆူနၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဖံးတၢ်မၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ ပဆၢဂ့ၤဆၢဝါဘၣ် လီၤဆီဒၣ်တၢ် ကစၢ်သးဘိဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢလဲၤဖံးလဲၤမၤတၢ်လၢယိၤကီၢ်ကစၢၢ်တနီၤ, တနီၤကစၢ်လၢဖၠူခံတနီၤ လၢကီၢ်ပယီၤလၢ်ခီတနီၤဒီးတၢ်ဖံးတၢ်မၤအလီၢ်အါတက့ၢ်ဒ်ကစၢ်သးဘိပှၤလၢအမၤတၢ်လၢပှၢ်ပူၤဒ်အိၣ်ဒၣ် ပပှၤကလုာ်ဒီးပပှၤကညီဒီးဆၣ်ဖိကီၢ်ဖိသ့ၣ်တဖၣ်လီၤ. ဘါထုကဖၣ် လီၤဆီဒၣ်တၢ် ပဒ့မုၣ် Caroline အဝၤ လၢအဝဲဒၣ်အကဆီတဒုလၢအသိလီၤဒီးထူၣ်ဖျဲးန့ၣ် ကစၢ်သးဘိယွၤဖီၣ်က့ၤအကန့ၢ်ဂ့ၤဂ့ၤဘၣ်ဘၣ်, ဒီးတၢ်ဘၣ်လီၤဘၣ်စးကမၤသးတၢ်ကီတၢ်ခဲသုတအိၣ်တဂ့ၤအီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢ ပဒီပုၢ်ဝဲၢ်ခွါအဲၣ်ကလုာ် လၢမၤတၢ်လၢမးမဲာ်တကပၤစ့ၢ်ကီး ကစၢ်သးဘိယွၤဧၢ, အဝဲသ့ၣ်တဖၣ်အကဆီစ့ၢ်ကီး မနုၤလၢအသိလီၤလီၤ. ဘါထုကဖၣ် ဒီးအဒိၣ်ကတၢၢ်ကစၢ်ဧၢ, ပနၢ်ဟူဘၣ်လၢအဝဲသ့ၣ်တဖၣ်က့ၤဘၣ်ကွၢ်ဆၢၣ်မဲာ်ဒီးဘီၣ်သိၣ်တၢ်မၤတံာ်တာ်အဃိ ကစၢ်ပတနၢ်ဟူဘၣ်ယံာ်လံ. ကစၢ်သးအဃိဘါထုကဖၣ် ဒီးတဒၢကစၢ်ဖိခွါသ့ၣ်တဖၣ်လၢလဲၤဖံးလဲၤမၤတၢ်လၢမးမဲာ်သ့ၣ်တဖၣ် ကပူၤဖျဲးဒီး တၢ်တြီမၤတံာ်တာ်လၢအမ့ၢ်အဘီၣ်သိၣ်အအၢသ့ၣ်တဖၣ်အံၤ, ဒီးအဝဲသ့ၣ်တဖၣ်ဒီတဒၢအီၤလၢနကလူး, ဒီးကစၢ်သးတၢ်ဘၣ်လီၤဘၣ်စးကမၤအသး, ဒီးဒီတဒၢစ့ၢ်ကီးဆၣ်ဖိကီၢ်ဖိသ့ၣ်တဖၣ်, ပအိၣ်စ့ၢ်ကီးဒီးကဘီကီၢ်ကဆီလၢအိၣ်ဒီးဟုးသး ကစၢ်သးဘါထုကဖၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဆၢကတီၢ်ဘၣ်ကဖှံလီၤဂ့ၤဂ့ၤဘၣ်ဘၣ်, ဒ်န့ၣ်အသိးပအိၣ်ဒီးတံၤန့ၣ်ရူကဆီဒ်လၢအဆူၣ်ဆါ, ကစၢ်သးဘါထုကဖၣ်လၢတၢ်ဘၣ်လီၤဘၣ်စးကမၤက့ၤသးခဲလၢာ်ခဲဆ့, ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢလဲၤဖံးလဲၤမၤတၢ် ပှၤလၢတၢ်ဆူးတၢ်ဆါ, ဒီးတကးဒံးပှၤလၢတၢ်တလံၤတလဲၢ်, ပှၤလၢတၢ်ဘၣ်ဒိဘၣ်ထံးသိလ့ၣ်သ့ၣ်တဖၣ်လၢလဲၤထီၣ်စ့ၢ်ကီးတၢ်ဘၣ်လီၤဘၣ်စးကမၤအသး, ဒီးကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ်, ဒီး company သ့ၣ်တဖၣ်လၢမၤသကိးတၢ်ဒီးအီၤသ့ၣ်တဖၣ် ကပှၤလၢတၢ်လံၣ်တၢ်လီ, ဒ်ဆၢကတီၢ်ဘၣ်မၤတၢ်ဝံၤဒီးကဒိးန့ၢ်က့ၤအဘူးအလဲသ့ၣ်တဖၣ်အဂ့ၤဂ့ၤဘၣ်ဘၣ်, ဒီးပူၤဖျဲးဒီးဒ့ၣ်ကိၢ်ကမၣ်ဂီၤကလုာ်ကလုာ်န့ၣ် မၤစၢၤဘၣ်န့ၣ်တက့ၢ်. စၢၤဘၣ်သ့ၣ်ခိၣ်သ့ၣ်နၢ်သ့ၣ်တဖၣ်လၢမၤသကိးတၢ်ကိးဒံနီၢ်ဂၤဒဲး ဒီးဆၣ်ဖိကီၢ်ဖိ ဒီးစဲးဖီကဟၣ်လၢစူးကါဝဲခဲလၢာ်ခဲဆ့န့ၣ်လီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, လၢတနံၤညါအံၤပကွၢ်တၢ်သးကညီၤဆူနၤန့ၣ် ပအိၣ်စ့ၢ်ကီးဒီးတနံၤညါအံၤ ကစၢ်ယွၤဆှၢပှၤတုၤလၢနွံဖးဖီလံ. တနံၤညါအံၤ ကစၢ်ပအိၣ်ဒီးတၢ်ထုကဖၣ်တဲာ်နံၤလၢ ကစၢ်သးဘိယွၤတဂၤဒီးတဂၤန့ၣ်လီၤဆူ ဟံၣ်ဒီးဘါထုကဖၣ်သကိး လၢတနံၤညါအံၤတၢ်လိၣ်သ့ၣ်တဖၣ်အဂီၢ်လီၤ. ကစၢ်သးဟးဂီၤပအိၣ်ဒီးနွံဖးဖီတၢ်ဘူၣ်တၢ်ဘါ သးခုဒိၣ်မးလၢကစၢ်အဘျုးအဖှိၣ်, ကစၢ်အတၢ်ဆိၣ်ဂ့ၤဆိၣ်ဝါဆှၢပှၤ တမ့ၢ်ပက့ၤဃၣ်တရံးပသးလၢလီၢ်ခံတဘၣ်ဘၣ်. ပလဲၤတၢ်ဆူညါခီဖျိလၢကစၢ်ယွၤဆှၢပှၤအဃိန့ၣ်လီၤ. ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢနကတဲာ်ကတီၤန့ၢ်ပှၤ, ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ် လၢအိၣ်လၢဟံၣ်လၢဃီ, တနီၤနီၤလၢဟံၣ်လၢတၢ်ဆူးတၢ်ဆါဒီးဟဲက့ၤဆံၣ်လီၤဂ့ၤဂ့ၤဘၣ်ဘၣ်သ့ၣ်တဖၣ်လီၤ. ပဒဲခွါခိၣ်ရွှ့, နဘျုးနဖှိၣ်အဃိ ဝဲဘၣ်ဆံၣ်လီၤကွဲးဘၣ်ဃးဘၣ်သးဒီးဆံၣ်လီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ်လံအဃိ တၢ်ဘျုးဒိၣ်မး, ဒီးပသးခုစံးဘျုးကစၢ်ဒိၣ်မး ပဒဲမုၢ်က့ရမံ, အဝဲစ့ၢ်ကီးပူၤလီၢ်ပူၤကျဲခဲလၢာ် ကစၢ်ကမၤဘျါက့ၤဆံၣ်လီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ်လံအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. တကးဒီးပဒဲမုၢ်မီၣ်တကၢ ကစၢ်သးဘိယွၤဘါထုကဖၣ် ကွဲးဘၣ်ဃးဘၣ်သးဝံၤဂ့ၤဂ့ၤဘၣ်ဘၣ်လံ ဖိဆံးဖိ နကဆိၣ်ဂ့ၤအီၤ ခိၣ်ဆူၣ်ချ့ဒီးကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးတကးဒံးဘၣ် ယွၤပကစၢ်သးဘိ ပအိၣ်စ့ၢ်ကီးဒီး ဆၣ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးအိၣ်လၢတၢ်ဆါဟံၣ်, ဘါထုကဖၣ်လၢအဝဲသ့ၣ်အဂီၢ်ကိးဒံနီၢ်ဂၤဒဲး ကစၢ်သးဘိယွၤဧၢ မၤဘျါက့ၤလၢနစိတမီၤ လီၤဆီဒၣ်တၢ်ဖိမုၢ်ဆၣ်ကပီၤ လၢအဝဲဒၣ်ဘၣ်လဲၤဆံးဝဲဒၣ်လံာ်စၢ် လၢအသဒံပူၤလၢာ်အံၤ တၢ်ဘၣ်လီၤဘၣ်စးခဲလၢာ်ကမၤအသး, ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်လၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ပနီၢ်ဘိၣ် ဘၣ်ကွၢ်ဆၢၣ်မဲာ် cancer အကျါန့ၣ် အဝဲဒၣ် stage 4 ဘၣ်ဆၣ်ကစၢ်သးဘိပနာ်လီၤ နကမၤဘျါက့ၤ ဒီးနကတဲာ်ကတီၤတၢ်ခဲလၢာ်သ့လီၤ. ဖဲပှၤကညီအစုကတၢၢ်ခီၣ်ကတၢၢ်လံန့ၣ် ကစၢ်ယွၤမၤတၢ်သ့ဝဲဒၣ်လီၤ. ဆိၣ်ဂ့ၤဘၣ်ပဒဲမုၢ်အဲၣ်ဝါဖီ အဝဲဒၣ်ဘၣ်တြီဒၣ် chemo နကဆိၣ်ဂ့ၤအီၤဘၣ်တြီဒၣ် chemo ဃီဖျၢၣ်ညါ အဃိနကဟ့ၣ်အီၤတၢ်ဟ့ၣ်တၢ်ဘါဒိၣ်ဒီးသုတသ့ၣ်စးလီၤသးတဂ့ၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖိမုၣ် လၢအမ့ၢ်ဝဲဒၣ်ဆၣ်လီၤအဲၣ် အဝဲစ့ၢ်ကီး breast cancer အဃိဘၣ်ဆဲးဝဲဒၣ် chemo နကဆိၣ်ဂ့ၤအီၤ သရၣ်မုၣ်အ့ဘ့းန့စၢ်ဘါသကိးတၢ်ဒီးပှၤကိးမုၢ်အီၤလီၤ နကဆိၣ်ဂ့ၤအီၤဒီးဒုးအိၣ်ဆူၣ်အိၣ်ချ့အီၤ, ဒီးတကးဒံးဘၣ်ပအိၣ်စ့ၢ်ကီးဒီးသရၣ်မုၣ်အါမုၢ်လၢဘၣ်ဆဲးဝဲဒၣ် chemo နကဆိၣ်ဂ့ၤအီၤ, ယွၤပကစၢ်ကဘါထုကဖၣ်ပဒီပုၢ်ခွါအဲၣ်ဒိၣ်ဝါဟ့ၣ်အီၤတၢ်ဂံၢ်တၢ်ဘါတၢ်စိတၢ်ကမီၤ, ဒီးကစၢ်သးဘိတုၤဘၣ်ဆဲးကသံၣ်ဒီးကအိၣ်ဒီးတၢ်ဂံၢ်တၢ်ဘါတၢ်ဘၣ်လီၤဘၣ်စးကမၤအသး, ဒီးကစၢ်ဧၢ ပဒီပုၢ်ဝဲၢ်တနီၤဒ်လဲၣ်ခီဖျိအဝံၤအဂ့ၤဘၣ်ဘၣ်လံ ဘၣ်ဆၣ်ပသ့ၣ်နီၣ်ဘါထုကဖၣ်လီၤ. ပဒီပုၢ်ဝဲၢ်သရၣ်မုၣ်အဲၣ်မူဖီ ဒီးတကးဒံးဘၣ် ကစၢ်သးနကဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်သီထူ နကဆိၣ်ဂ့ၤအဝဲသ့ၣ်တဖၣ်, ဒီးတကးဒံးဘၣ် ဒီပုၢ်ဝဲၢ်မုၣ်လုၢ်လုၢ်အဝဲသ့ၣ်တဖၣ်, ကစၢ်ပညါလုၢ်လုၢ်အဝဲသ့ၣ်တဖၣ် ကစၢ်ဘျုးဖှိၣ်ဃိဆဲး chemo ဝံၤလၢာ်လံ, ဘၣ်ဆၣ်ကစၢ်သးဘိယွၤဘၣ်အိၣ်ဒံးကသံၣ်ကသီ ဒ်မ့ၢ်ဒၣ်ပတံၤသရၣ် ပညါသရၣ်မုၣ်နိနၤ နကဆိၣ်ဂ့ၤအီၤ သရၣ်မုၣ်ထံ သရၣ်ဒိၣ်ထံမူအဖိမုၣ်သဒါ, ဘါထုကဖၣ်ပဒီပုၢ်ဝဲၢ်လါပှဲၤဖီဂီၢ်ပှဲၤခွါကိၣ်အူ နကဆိၣ်ဂ့ၤဘၣ်စ့ၢ်ကီးဒံး သရၣ်လုၢ်ဒိၣ်အဝဲၢ်မုၢ် နကဆိၣ်ဂ့ၤအီၤ ဒ်သိးမၤတၢ်ယိၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်, ဒီးတကးဒံးဘၣ်ကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး လီၤဆီဒၣ်တၢ်ပတံၤကီလၢအဝဲဒၣ်အိၣ်ဒီး throat cancer ဘါထုကဖၣ်လၢကစၢ်ကမၤဘျါက့ၤတၢ်ဘၣ်လီၤဘၣ်စးခဲလၢာ်ကမၤက့ၤအသး, ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး တနံၤအံၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer အကလုာ်ကလုာ်သ့ၣ်တဖၣ် တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဒ် ကစၢ်အိၣ်ဒီးတၢ်အၢၣ်လီၤလၢမ့ၢ်ကစၢ်လၢပလၢ်ပတၢ်သရူးမၤခဲလၢာ်, ဒီးမၤဘျါက့ၤတၢ်ဆူးတၢ်ဆါကိးအမံၤဒဲးအဃိန့ၣ် ယွၤပကစၢ်ဧၢ ပနာ်သပှၢ်ကတၢၢ်လီၤ. မ့တမ့ၢ်လၢပဃိဘၣ်ဆၣ်လၢယွၤအလၤကပီၤကအိၣ်ဖျါထီၣ် ကစၢ်ယွၤကမၤတၢ်တၢ်လၤကပီၤခဲလၢာ် မ့ၢ်ဒၣ်ယွၤအတၢ် မ့ၢ်ဒၣ်တၢ်လၢအကြၢးဒီးယွၤဒီးဖံးတၢ်လၤကပီၤခဲလၢာ်ဆူယွၤလီၤ. မၤဘျါက့ၤကစၢ်ဖိမုၣ်ခွါသ့ၣ်တဖၣ် ဒီးအဝဲသ့ၣ်တၢ်မူကဲထီၣ်က့ၤတၢ်အုၣ်သး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးပအိၣ်ဒီးပတံၤ number မၤဘျါက့ၤတၢ်ဆူးတၢ်ဆါ ဒီးတၢ်ဆၢအစၢသ့ၣ်တဖၣ်အံၤ သုတမ့ၢ်စ့ၢ်ကီး cancer အစၢတဂ့ၤ အဖိသ့ၣ်တဖၣ် ပာ်ဖျါထီၣ်တၢ်ထုကဖၣ်ဒ်န့ၣ်စ့ၢ်ကီးန့ၣ်လီၤ. ဘါထုကဖၣ် လီၤဆီဒၣ်တၢ်လၢ team number အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ်ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, လီၤဆီဒၣ်တၢ်မၤတၢ်မူအဖု, မၤတၢ်မူအပၢ်လၢဘၣ်ကွၢ်ဝဲဒၣ်အမဲာ်ချံတၢ်ဘၣ်လီၤဘၣ်စးကမၤအသး, ဒ်န့ၣ်အသိး ကစၢ်သးဘိယွၤဘါထုကဖၣ်ကထံၣ်ထီၣ်က့ၤတၢ်ဂ့ၤဂ့ၤဘၣ်ဘၣ် ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ် ဆၢန့ၣ်သးမူ ကိၣ်ဆူၣ်ချ့တၢ်ဘၣ်လီၤဘၣ်စးခဲလၢာ်ကမၤအသး ဖိမုၣ်တလံနၤဖိလၢဘၣ်အိၣ်ထံလၢကပၤ နကဆိၣ်ဂ့ၤအီၤ, ဘါထုကဖၣ်ဖိခွါ Bradley လၢဟးတသ့ဒံးဘၣ်လၢပှၤနစၢ်ဖိယ့ၣ်ၡူးခရံာ်ဂဲၤဆၢထၢၣ်ဟးက့ၤကန့ၢ်, ဒ်န့ၣ်အသိးဖိခွါဒါလီၤတံၢ် နကဆိၣ်ဂ့ၤအီၤ, ပအိၣ်ဒီးပဖိခွါအဲၣ်ထူတီၤလီၤ. ဘါထုကဖၣ်လၢအဂီၢ်ထီဘိလီၤကစၢ်ဧၢ, အဝဲတလါတဘျီဘၣ်တြီအသွံၣ်လီၤ. ဘၣ်ဆၣ်လၢအပူၤကွံာ်လီၤ. အခဲအံၤဒုးပနာ်ဝဲဒၣ်သပှၢ်ကတၢၢ် လၢအဝဲဒၣ်အိၣ်ဒီးတၢ်အၢၣ်လီၤလၢတတြီလၢၤဘၣ်, ဘါထုကဖၣ်, ဒီးတနံၤအံၤအဝဲဒၣ်ပာ်လီၤသးလၢကက့ၤဝဲဒၣ်လီၤ. အဃိကစၢ်ဧၢ ပနာ်သပှၢ်ကတၢၢ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ခီဖျိလၢတၢ်ထုကဖၣ်မၤဘျါက့ၤအီၤအဃိ ကကဲထီၣ်က့ၤပှၤအုၣ်သး ဘါထုကဖၣ်ဖိခွါဒါလီၤ ဖိခွါအဲၣ်ထူတီၤ နကဆိၣ်ဂ့ၤအီၤ, တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အံၤ ကစၢ်ဧၢ တဒိၣ်န့ၢ်ကစၢ်ယွၤဘၣ်. အဃိဘါထုကဖၣ်ဒီးနာ်သပှၢ်ပှၢ် ကစၢ်အစိကမီၤကမၤဘျါက့ၤဖိခွါတဂၤအံၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီးဖိခွါ Sunshine ဖိမုၣ်ဆံးဆံး အဝဲသ့ၣ်တဖၣ်အသွံၣ်ဝါအါလီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လၢကစၢ်ဘၣ်တြီသွံၣ်စ့ၢ်ကီး ပနာ်လၢတၢ်ထုကဖၣ်အစိကမီၤအဃိ အဝဲသ့ၣ်ကအိၣ်ဆူၣ်ချ့ထီၣ်က့ၤ, ဒီးကဲထီၣ်က့ၤပှၤလၢခရံာ်ပှ့ၤက့ၤအီၤ ပှၤအသီသံၣ်ဘှဲသ့ၣ်တဖၣ်လၢယွၤမၤသီထီၣ်က့ၤအီၤ ခီဖျိလၢတၢ်ခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးအါတက့ၢ်ဒ်ခဲဒ်စံးဆၢသွံၣ်ဆၢလီၤ. ပထံၣ်ဘၣ်ပှၤအါတက့ၢ်ဘၣ်လဲၤခီဖျိတၢ်ဆူးတၢ်ဆါ ဘၣ်ကတီၤသးဒီးဂ့ၤတမံၤ, အဂ့ၢ်ဒ်လဲၣ် ကစၢ်သးဘိယွၤတၢ်ဂ့ၤခဲလၢာ်လီၤ. အဂ့ၢ်ဒ်လဲၣ် ပမ့ၢ်ကစၢ်အဖိ ယွၤမ့ၢ်တၢ်ဂ့ၤလီၤ. မ့ၢ်တအိၣ်တၢ်တဖျၢၣ်လၢပှၤလၢသန့ၤသးလၢအဂီၢ်လီၤ. ကစၢ်ပသ့ၣ်ညါဘၣ်ပဒီပုၢ်ဝဲၢ်ကိၣ်ၡ့ကၠံ ဘၣ်လဲၤခီဖျိစံးဆၢသွံၣ်ဆၢ ဆိၣ်ဂ့ၤအီၤက့ၤ ဘၣ်ဟံးဝဲဒၣ် treatment နကဆိၣ်ဂ့ၤအီၤဘၣ်ကဲ အဝဲဒၣ်စ့ၢ်ကီး ကစၢ်သးဘၣ်လဲၤခီဖျိစံးဆၢသွံၣ်ဆၢဒီးအဝဲဒၣ်ထီဘိ ဂံၢ်စၢ်ဘါစၢ် ကစၢ်ကမၤဘၣ်လီၤဘၣ်စးက့ၤ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပတံၤသရၣ်ဒိၣ်ပနၢ်ဒိၣ် ဘါထုကဖၣ်လၢအဂီၢ်လီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါ စံးဆၢသွံၣ်ဆၢလၢမၤတံာ်တာ်ဝဲစ့ၢ်ကီး တစံးဆၢသွံၣ်ဆၢက့ၤဆိလီၤ. ကစၢ်နကဆိၣ်ဂ့ၤအီၤ မၤဘျါက့ၤအီၤ သရၣ်မုၣ်ဒိၣ်နကဆိၣ်ဂ့ၤအီၤ သရၣ်ဖီလူလူနကဆိၣ်ဂ့ၤအီၤ တကးဒံးဘၣ် ပဆၢဂ့ၤဘၣ်စ့ၢ်ကီး ပအိၣ်ဒီးသရၣ်ဖံသရၣ်ဖဲစ့ အဝဲစ့ၢ်ကီးကစၢ်အိၣ်ဒီးစံးဆၢသွံၣ်ဆၢထီဘိဘၣ်အိၣ်ကသံၣ်လီၤ. ကစၢ်သးကပတီၢ်သးလၢတၢ်ခဲလၢာ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ မၤကဘျၣ်ဖဲညါ ကစၢ်ယွၤအဲၣ် မၤလ့ၤပတံၢ်သ့ၣ်တဖၣ် နကဆိၣ်ဂ့ၤအီၤ ဒ်ကလၢထုကဖၣ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီးမိၢ်ထူထူဒီမါဝၤခံဂၤလၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးတံၤန့ၣ်ရူ အိၣ်စ့ၢ်ကီးဒီးစံးဆၢသွံၣ်ဆၢတကး တံၤသ့ၣ်ခိၣ်သးဝါဒီးမၤအဲၣ်စ့ အိၣ်စ့ၢ်ကီးဒီးစံးဆၢသွံၣ်ဆၢလီၤ. ဘါထုကဖၣ်လီၤ. ကစၢ်သးဘိ ပှၤဘၣ်လဲၤခီဖျိတဘျုးဂၤ ဘၣ်ဆၣ် မ့ၢ်ကတီၤသးဒ်တၢ်ခဲလၢာ်ဘၣ်လီၤဘၣ်စးလီၤ. အဃိကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢဘၣ်လဲၤခီဖျိစံးဆၢသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤလၢ ပှၤနစၤရ့းဖိယ့ၣ်ၡူးခရံာ် ပပျၢ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤ ဃုာ်ဒီးခရံာ်ဒ်ကစၢ်အကလုၢ်ကထါစံးဝဲဒၣ်အသိး လၢယဘၣ်တီၢ်အဃိသုဘျါက့ၤလံ. အဃိကစၢ်ဧၢ တၢ်ဘျုးဒိၣ်မး လၢနမ့ၢ်ကစၢ် လၢအုၣ်က့ၤခီၣ်က့ၤပှၤ နီၢ်ခိနီၢ်သးတၢ်ဆူးတၢ်ဆါခဲလၢာ်ခဲဆ့အဃိ တၢ်ဘျုးဒိၣ်မးလီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤလၢ ဘၣ်လဲၤခီဖျိစံးဆၢသွံၣ်ဆၢတကးဘၣ် နလိအါနဲတနီၤ ကစၢ်သးဘၣ်ဒိစ့ၢ်ကီး ကၠးကးသ့ၣ်တဖၣ် ဘါထုကဖၣ်လီၤ. ညါအံၤထူနကဟ့ၣ်အီၤတၢ်ဂံၢ်တၢ်ဘါ ဒီး cholesterol တကးဒံးဘၣ် အိၣ်စ့ၢ်ကီးဒီးစံးဆၢသွံၣ်ဆၢတကးဒံးဘၣ် ကစၢ်သးအိၣ်စ့ၢ်ကီးဒီး ကးတၢ်ဆူးတၢ်ဆါတဆံးတက့ၢ် ကစၢ်မၤဘျါက့ၤ ညါမဲာ်ယဲၢ်နကဆိၣ်ဂ့ၤအီၤ ပှၤဘၣ်လဲၤခီဖျိတၢ်ခွဲးတၢ်ယာ်လီၤ. ဆိၣ်ဂ့ၤဘၣ်ညါထူအ့မိၢ် ဘါထုကဖၣ်လၢအဂီၢ်နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါစံလၤဟဲမိၢ်နကဆိၣ်ဂ့ၤအီၤ Caroline မိၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤဒီး ခံက့ၤအီၤတၢ်ဂံၢ်တၢ်ဘါ ခီဖျိသးနါ ဆိၣ်ဂ့ၤဘၣ်စ့ၢ်ကီး Mary ဖိမိၢ် အိၣ်ဒီးကစၢ်သးဘိယွၤ စံးဆၢသွံၣ်ဆၢ ကစၢ်နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ သးခုဒိၣ်မး ဆိၣ်ဂ့ၤဒီးမၤစၢၤဘၣ်တံၤသရၣ် Wallace မၠး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီး ထီဘိဘၣ်ကတဲာ်ကတီၤသးလီၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပကွၢ်တၢ်သးကညီၤဆူနၤ ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်တဘျုးဒ်တဘျုးဂၤလၢကစၢ်ဘၣ်အိၣ်ဝဲဒၣ်ကလံၤကသံၣ်ကသီသ့ၣ်တဖၣ် ဒ်ကူပာ်ဖိမိၢ်ပၢ် ဒ် Esther စ့ပၢ် ဒီးဖိမုၣ် Lydia ကစၢ်ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘိနကဆိၣ်ဂ့ၤဒီးမၤစၢၤမၤဘျါက့ၤတၢ်ဆူးတၢ်ဆါလၢကလံၤပူၤလၢာ်အိၣ်တခါလၢပှၤနစၤရ့းဖိယ့ၣ်ၡူးခရံာ်ကမၤဘျါက့ၤခဲလၢာ် ပူၤဒ့ခွါသရၣ်စၣ်စံၣ်စ့ၢ်ကီးလၢကလံၤပူၤလၢာ်အိၣ်တဆံးတက့ၢ် ကစၢ်မၤဘျါက့ၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီး အဝဲၢ်မုၣ်လၢအိၣ်လၢသဒံပူၤလၢာ်စ့ၢ်ကီး ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ပအိၣ်ဒီးဖိမုၣ် Gloria အဝဲဒၣ်ကစၢ်သးဘိယွၤဧၢ မ့ၢ်ဒၣ်ပှၤသးစၢ်လီၤ. ဘၣ်ဆၣ်ပသ့ၣ်ညါလၢ အဝဲဒၣ်အသလီၤန့ၣ်အိၣ်ဒီးအပူၤလီၢ်ဘါထုကဖၣ်လၢအဂီၢ် တကးဒံးဘၣ် ပအိၣ်ဒီးပုၢ်ဒ့မနုၤရံ သရၣ်မနုၤရံ ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲဒၣ်ဒၢလီၢ်ပူၤန့ၣ် အိၣ်ဒီးယံာ်အ့သ့ၣ်တဖၣ် သရၣ်မုၣ်မုၢ်လၢ်ပှဲၤစ့ၢ်ကီး ဘါထုကဖၣ်လၢအဝဲဒၣ်အဂီၢ်လီၤ. ဘၣ်တၢ်မျၢ်ပှဲၤမူ လၢအဝဲဒၣ်အပူၤစ့ၢ်ကီးအိၣ်ဒီးယံာ်အ့သ့ၣ်တဖၣ် ဘါထုကဖၣ်လီၤ. ကစၢ်ဧၢ ပအိၣ်ဒီးပုၢ်ဒ့မၤမုၢ်ဆံး အဝဲဒၣ်အိၣ်ဒီးအဟုးသး ဒီးအဝဲဒၣ်ဟုးသးအပူၤစ့ၢ်ကီး အိၣ်ဒီးထံဒၢသ့ၣ်တဖၣ် ဘါထုကဖၣ်တၢ်ဘၣ်လီၤဘၣ်စး သုတကဲထီၣ်တၢ်ကီတၢ်ခဲတဂ့ၤ. ပအိၣ်စ့ၢ်ကီးဒီးကစၢ်သးဘိယွၤ ဖိမုၣ် Rosaline လၢအိၣ်ဒီးဟုးသးတကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤ ပုၢ်ဒ့မုၣ် Diana Singh လၢအဝဲဒၣ်အိၣ်စ့ၢ်ကီးဒီးဟုးသးနကဆိၣ်ဂ့ၤအီၤ, ဘါထုကဖၣ်ပုၢ်ဒ့မုၣ်သရၣ်မုၣ်ဘူၣ်အ့ထူ နကဆိၣ်ဂ့ၤအီၤ, တကးဒံးဘၣ် အဲၣ်ၡံထူ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ကစၢ်သးဘိယွၤ ဒီပုၢ်ဝဲၢ်မုၣ်သရၣ်မုၣ်ဘါဖီ အဝဲစ့ၢ်ကီးတလါညါ 28 သီကအိၣ်ဖျဲၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး သရၣ်မုၣ်အဲၣ်ဖီထူ နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဒီပုၢ်ဝဲၢ်မုၣ် လၢအမ့ၢ်ဒၣ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီး ကစၢ်ဖိမုၣ်လၢအိၣ်ဒီးဟုးသးသ့ၣ်တဖၣ် ဘါထုကဖၣ် ဖီသလ့စါ နကဆိၣ်ဂ့ၤအီၤ, ဒီးအဝဲသ့ၣ်တဖၣ်တုၤဆၢကတီၢ်ဘၣ် ကစၢ်သးကထံၣ်ဘၣ်အဖိမုၣ်ပှဲၤ ဒီးတၢ်သးခုလၢပှဲၤ နကဆိၣ်ဂ့ၤအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးဒိၣ်ဒီးတၢ်ဘၣ်လီၤဘၣ်စးကမၤသးတုၤဆၢကတီၢ်ဘၣ်ဒီး ကဆံးစၢ်ဘၣ်ဂံၢ်ဘါမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢဘၣ်သ့ဝဲဒၣ်ကလုၢ်လီၤ. ဘါထုကဖၣ်လီၤ. ပုၢ်ဒ့မုၣ်ဆံးစၢ်ဖီ ဘၣ်သ့ကလုၢ်တနွံတဘျီလီၤ. ဒီးအပူၤအိၣ်ဒီးတၢ်တိာ်လၢကတလဲန့ၢ်အီၤကလုၢ်ဒၣ်လဲာ်လီၤ. ဘါထုကဖၣ်ကစၢ်နကတဲာ်ကတီၤတၢ်ဆိၣ်ဂ့ၤ ပအိၣ်စ့ၢ်ကီးဒီးဖိမုၣ် Diana Singh လီၤ. အဝဲဒၣ်စ့ၢ်ကီးဘၣ်သ့ဝဲဒၣ်အကလုၢ်ဒီးမ့ၢ်ဒၣ်ပှၤသးစၢ်စၢ်ဖိလီၤ. ဘၣ်သ့ကလုၢ်တနွံခံဘျီအဃိန့ၣ် ပာ်ဖိဒၣ်ထဲတဂၤလီၤ. အဃိကစၢ်သးဘိယွၤဧၢ ပသ့ၣ်ညါလၢကလဲန့ၢ်ဝဲဒၣ်အကလုၢ်လီၤ. တခွါမုၣ်ဖိလၢကလုၢ်ဝဲဒၣ်အကလုၢ်တခီအံၤန့ၣ် နကဆိၣ်ဂ့ၤအီၤ, အဝဲစ့ၢ်ကီးနကဟ့ၣ်အီၤတၢ်ဂံၢ်တၢ်ဘါဒီးဖိမုၣ်လၢကမၤန့ၢ်ကလုၢ်စ့ၢ်ကီး တၢ်ဘၣ်လီၤဘၣ်စးခဲလၢာ်ကမၤသးဒီးကအိၣ်ဆူၣ်အိၣ်ချ့ဘၣ် ဒီးလဲၤက့ၤဖံးမၤပှဲၤဒီးတၢ်သးခု ဆိၣ်ဂ့ၤဒီပုၢ်ဝဲၢ်တနီၤအိၣ်ဒီးကလုၢ်တခီပၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤသကိးမူဒံးဘၣ်လၢအိၣ်လၢန့ၣ်ပၠံၤဒီး ဘၣ်သ့ကလုၢ်ဒၣ်လဲာ် နကဆိၣ်ဂ့ၤအီၤ တံၤသကိးဒံကိး နကဆိၣ်ဂ့ၤအီၤ ဒီးတကးဒံးဘၣ်ကစၢ်သးဘိယွၤဧၢ ဒီပုၢ်ဝဲၢ်လၢဘၣ်သ့ကလုၢ်သ့ၣ်တဖၣ်တဂၤဘၣ်တဂၤ ဘါထုကဖၣ်ဒီးဘိၣ်ဘံအီၤလၢပှၤကစၢ်ဖိယ့ၣ်ၡူးခရံာ်မံၤပူၤဒီးအါထ့ၣ်ရီတီ လၢအိၣ်ဒီးကလုၢ်တၢ်ဂံၢ်စၢ်ဘါစၢ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီး မၤၡံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ တကးဒံးဘၣ် ထူကတြဲၤအမိၢ်ကစၢ်အဘျုးအဖှိၣ်လီၤ. အဝဲဘၣ်ကွၢ်ဆၢၣ်မဲာ်ဒီးအစၢ်အံၤတၢ်ဆူးတၢ်ဆါတၢ်ကဲထီၣ် နဘျုးနဖှိၣ်အဃိ အဝဲဒၣ်အိၣ်ဆူၣ်အိၣ်ချ့ထီၣ်ဖးဒိၣ်လံ ဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ ပသးခုဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤအိၣ်ဒီး သွံၣ်လံဘဲနၢ်သ့ၣ်တဖၣ် ဒ်ပသရၣ်အံၣ်စၢၤဝါမ့ၢ်ဂ့ၤ ဒီပုၢ်ဝဲၢ်မုၣ်ရိၣ်စံၣ်သ့ နကဆိၣ်ဂ့ၤဝဲသ့ၣ် ညါသးဖီဆိၣ်ဂ့ၤအီၤ ဒီးပအိၣ်စ့ၢ်ကီးဖိတနီၤလၢလံဘဲနၢ်တၢ်ဆူးတၢ်ဆါမၤတံာ်တာ် ဒ်မ့ၢ်ပုၢ်ဒ့မုၣ်လါဂီၤ သရၣ်မုၣ်လါဂီၤစ့ ဒီးတကးဒံးဘၣ် ကစၢ်သးဘိယွၤ ဒီပုၢ်ဝဲၢ်အ့ၣ်ဒြၣ်လ့ နကဆိၣ်ဂ့ၤအီၤ ဒီးတကးဒံးဘၣ် ပအိၣ်ဒီးပုၢ်ဒ့မုၣ်နီၢ်ဆၣ်ယဲၢ်လၢအဝဲဒၣ်ဘၣ်ကွၢ်ဆၢၣ်ယံာ်ဘျါလံဘဲနၢ် ကစၢ်ဧၢ ဒီးပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤဒီးအဝဲကအိၣ်ဆူၣ်အိၣ်ချ့ဒိၣ်ကတၢၢ် အဝဲသ့ၣ်ထီၣ်ပှဲၤအိၣ် 7 နံၣ်လံ. ချံသးစၢၤသွဲၣ် ကစၢ်ကကတဲာ်ကတီၤဆိၣ်ဂ့ၤန့ၢ်အီၤန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီး ကံဘီတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. တမ့ၢ်စ့ၢ်ကီးတၢ်အညီတခါဘၣ် ကစၢ်လၢပှၤနစၢ်ဖိယ့ၣ်ၡူးခရံာ်မၤဘျါက့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးတဘျုးမံၤသ့ၣ်တဖၣ်အံၤ ကစၢ်သးဘိယွၤဧၢ တနံၤအံၤပကွၢ်တၢ်သးကညီၤဆူနၤလီၤ. ပစံးဘျုးနၤလၢပတံၤတၢ် ပထံၣ်ဘၣ်ကိးမုၢ်လၢတၢ်ဘူၣ်တၢ်ဘါလီၤ မၤဘျါက့ၤပူၤလီၢ်ပူၤကျဲသ့ၣ်တဖၣ်ခဲလၢာ်ခဲဆ့ ဒီးပနာ်လီၤ မုၢ်တနံၤကစၢ်သးဘိယွၤဧၢ တၢ်မၢလီၤတတီၤအံၤ လၢပကစးထီၣ်အီၤန့ၣ် ယွၤနစိနဝီကမၤတၢ် ခီဖျိပအးလီၤဃာ်လၢကစၢ်စုပူၤ တၢ်သူၣ်ထီၣ်ခးတၢ်အလီၢ်မ့ၢ်သရၣ်မုၣ်လၢကလဲၤဟ့ၣ်လီၤသးမုၢ်ဂီၢ်မ့ၢ် ကစၢ်သးဘိ ပသုတပာ်ဒ်မ့ၢ်ပတၢ်မၤတဂ့ၤ ပကပာ်ဒ်မ့ၢ်ယွၤတၢ်မၤမၤသကိး ဒီးအဒိၣ်ကတၢၢ်နတၢ်အိၣ်ဖှိၣ်တဖုလီၤ. ကစၢ်သးဘိယွၤပအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်သးဘိယွၤဧၢ ပသးခုလၢကစၢ်ယွၤဟ့ၣ်ပှၤ ခရံာ် လၢအမ့ၢ်ဒၣ်မ့ၢ်ပခိၣ် ဒီးပမၤသကိးဘၣ်တၢ်လီၤ. တမ့ၢ်လၢပဝဲသ့ၣ်တဖၣ်ပသ့နီတဂၤဘၣ် အိၣ်ဒၣ်ပကွၢ်တၢ်ကစၢ်ယွၤမၤလီၤ. ဒီးကစၢ်သးဘိယွၤဟ့ၣ်ပှၤတၢ်ဆီၣ်လီၤသး အဒိၣ်ကတၢၢ်ကစၢ်လၢနတၢ်ဖံးတၢ်မၤအပူၤန့ၣ် တၢ်လၢပမၤအီၤသ့လၢကစၢ်ယွၤဟ့ၣ်သးပမၤအဂ့ၤကတၢၢ် ဒီးအဒိၣ်ကတၢၢ်ပှၤထံၣ်မ့ၢ်ပှၤတထံၣ်မ့ၢ် ကမ့ၢ်လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ် ဒီးတကးပမၤသကိးတၢ်ကိးဂၤဒဲးစးလၢသးပှၢ်ကတၢၢ်တုၤလၢအသးစၢ်ကတၢၢ် ကအိၣ်စ့ၢ်ကီးဒီးတၢ်လဲၤ လၢကစၢ်ယွၤအဖီလာ်ကိးဂၤဒဲး အဒိၣ်ကတၢၢ်ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်ပှၤမၤသကိးတၢ်ဒီးပှၤတနီၤ လၢတၢ်ထုကဖၣ်, တနီၤလၢတၢ်ဟ့ၣ်ခီဟ့ၣ်နီၤ, တနီၤလၢတၢ်မၤမၤတီၢ်တုၤဒၣ်လဲာ်ဆံဆဲၣ်ပူၤမ့ၢ်ဂ့ၤ, တနီၤတုၤလၢတၢ်သးဆိ, တနီၤလၢလါလဲအဆိကတၢၢ်, ဆိၣ်ဂ့ၤဒီပုၢ်ဝဲၢ်သ့ၣ်တဖၣ်လၢမၤမၤတီၢ်ကစၢ်ဖိ ပှၤလၢအိၣ်ကဒုသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်တၢ်ဖံးတၢ်မၤ ခရံာ်တၢ်အိၣ်ဖှိၣ်သ့ၣ်တဖၣ်ကဘၣ်ဆိၣ်ဂ့ၤလၢနၤ, ဒီးတကးဒံးဘၣ် ကစၢ်သးဘိယွၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤမၤသကိးတၢ်ကိးဂၤဒဲး, စးထီၣ်လၢတၢ်မၢဖိသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ဆိၣ်ဂ့ၤအီၤ, ကစၢ်အ့ၣ်ယွၤလ့ဒီကညီၣ်တ့ဒံး ပလဲၤတတ့ဒံးဘၣ်, ဘၣ်ဆၣ်ပနာ်လီၤ ကစၢ်သးဘိယွၤအမုၢ်တနံၤ, ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဒီးတၢ်လီၢ်သ့ၣ်တဖၣ် ကကဲထီၣ်က့ၤခရံာ်တၢ်အိၣ်ဖှိၣ်သ့ၣ်တဖၣ်, ဒီးအဒိၣ်ကတၢၢ်ကစၢ်ဧၢ တနံၤညါအံၤ တၢ်လၢနမၢပှၤဒ်ပကမၤအီၤ, ဒီးပကမၤဘၣ်အီၤလၢယွၤအလၤကပီၤကအိၣ်ဖျါထီၣ်ဒီး အဒိၣ်ကတၢၢ်ကစၢ်သးဘိတဲဘၣ်ပှၤကိးဂၤလၢကစၢ်တၢ်အုၣ်က့ၤခီၣ်က့ၤကသ့ ဟ့ၣ်ပှၤတၢ်စိတၢ်ကမီၤလၢပခိၣ်ပဃၢၤစ့ၢ်ကီး ပှၤလၢတသ့ၣ်ညါဒံးနၤအိၣ်အါမးအဃိ ကစၢ်လၢအယံာ်လဲၤမ့ၢ်တသ့အဘူး, ကစၢ်ဧၢ ပကမ့ၢ်ပှၤသ့ၣ်တဖၣ်လၢကစၢ်ဟ့ၣ်ပှၤထးခိၣ်စိကမီၤလၢကတိၤတၢ်ဒီး, ကစၢ်ဧၢ တၢ်ဆီတလဲမၤသးခီဖျိကစၢ်ကလုၢ်ကထါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးပှၤလၢဆီၣ်ထွဲပှၤလၢတၢ်ထုကဖၣ်ကိးဒံးနီၢ်ဂၤဒဲးသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိဆိၣ်ဂ့ၤဘၣ်ပိာ်မုၣ်ကရၢသနၢၣ် ကမူထီၣ်ဂဲၤထီၣ် ကျဲးစၢးကရၢသနၢၣ် တၢ်ကစၢ်ကဂုၤထီၣ်ပသီထီၣ်တကးဒံးဘၣ် ကစၢ်သးဘိဆိၣ်ဂ့ၤဘၣ်ခးတၢ်သနၢၣ်, ဒီးပှၤလၢအမၤသကိးတၢ်ကိးဂၤဒဲးလၢနတၢ်အိၣ်ဖှိၣ်တဖုအပူၤ ကစၢ်သးဘိဆိၣ်ဂ့ၤဘၣ်အီၤ, ဒီးအဒိၣ်ကတၢၢ် ကစၢ်သးဘိတၢ်လၢပမၤအံၤ ကမ့ၢ်တၢ်ပညိၣ်တမံၤဃီလၢတၢ်ကွၢ်တၢ်လိၤလိၤဆူခရံာ်အအိၣ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်ပကီၢ်, ကီၢ်ဆီထံ လၢကစၢ်လၢကီၢ်ခိၣ်ကီၢ်နၢ် ဒီးထံဖိကီၢ်ဖိလၢဘၣ်သုလီၢ်သုကျဲ ဘၣ်အိၣ်လၢတၢ်လီၢ်အါပှၤဒီးဆိၣ်ဂ့ၤဘၣ်အီၤ ကီၢ်ကယၤ ဘါထုကဖၣ်လီၤ. ဘၣ်ကီၢ်ဆၢၣ်တၢ်သုလီၢ်သုကျဲ ကီၢ်ဖးဖီ ဒီးက့ၤကီၢ်ပယီၤထးခီ တကးဒံးဘၣ်ကစၢ်လၢကီၢ်ပယီၤလၢ်ခီ ဘါထုကဖၣ်လီၤ. ကစၢ်သးဘိယွၤဧၢ တၢ်သ့ၣ်တဖၣ်အံၤ တဘါထုကဖၣ်တသ့ဘၣ်ဒီး နကလဲၤတလဲၤတတုၤ ဘါထုကဖၣ်ဆၢဂ့ၤဆၢဝါဒီး တၢ်လၢပမၤအီၤသ့လၢစံးတၢ်မၤစၢၤစ့ၢ်ကီး ပကမၤစၢၤလိာ်ဘၣ်ပသးကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီလၢကစၢ်သးဘိယွၤဧၢ ပဝဲကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါတနံၤညါအံၤကိးဒံးနီၢ်ဂၤဒဲး လၢကွၢ်ထီၣ်တၢ်သးကညီၤဆူနၤတၢ်အိၣ်ဖှိၣ်ဒီးဖိသးစၢ်သ့ၣ်တဖၣ်လၢခါဆူညါခိၣ်နၢ်လီၤ. ကစၢ်သးဘိယွၤဧၢ တနီၤလၢတၢ်အိၣ်သးအဃိ ဘၣ်ခီဂာ်ဆူတၢ်လီၢ်အဂၤ ဖဲလဲၤတုၤလီၤကမ့ၢ်ပှၤလၢအပာ်ဒိၣ်နၢ်ဖိ ဒီးဖိသးစၢ်တနီၤလၢတၢ်ဆၢဂၤလၢသုးအိၣ်ဂၤအိၣ် တနီၤလၢဒ့ၣ်ကိၣ်ကမၣ်အိၣ်ခီဖျိလၢ games သ့ၣ်တဖၣ်အိၣ် ဘါထုကဖၣ်ဖိစဲ နကဟ့ၣ်အီၤတၢ်ဂံၢ်တၢ်ဘါ ကထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါတၢ်မၤတံာ်တာ် ဒီးအဒိၣ်ကတၢၢ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ်ကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖိခွါလၢာ်ထူလၢအိၣ်လၢတၢ်ဖီၣ်ဃာ်စၢဃာ် ဒီးဖိခွါငွေဖြူ ဘါထုကဖၣ်လီၤ. ပနာ်လၢကစၢ်ကသုးကျဲၤကတဲာ်ကတီၤတၢ်ဆိၣ်ဂ့ၤဒီးအဝဲထူၣ်ဖျဲးထီၣ်က့ၤလၢအဆိအချ့ ဒီးတကးဒံးဘၣ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်ဂ့ၤလ့ကပီၤ ကစၢ်လၢဘၣ်ဖီၣ်စၢဃာ် နကဆိၣ်ဂ့ၤအီၤ တၢ်ဘၣ်လီၤဘၣ်စးကမၤက့ၤသးဒီးကထူၣ်ဖျဲးထီၣ်က့ၤ ကစၢ်ဧၢ ပကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢတနံၤအံၤ ပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒံးနီၢ်ဂၤဒဲး ပအိၣ်စ့ၢ်ကီးတၢ်လိၣ်သ့ၣ်တဖၣ်လၢ ကစၢ်သးဘိယွၤတၢ်လိၣ်ဒီးပဝဲသ့ၣ်တဖၣ်လၢ ပဘါထုကဖၣ်ကိးဝဲဒၣ်လီၤ. အဃိကစၢ်ဒ်စီၤၡလိၤမိၣ် ဘါထုကဖၣ်ဒၣ်သိးပှၤလၢအဟဲ ဒီးဘါထုကဖၣ်လၢတၢ်လီၢ်တတီၤအံၤကိးဂၤဒဲး မ်ဒိးန့ၢ်ကစၢ်ယွၤတၢ်ဆိၣ်ဂ့ၤအသိးန့ၣ် တၢ်ခဲလၢာ်ကလၢထီၣ်ပှဲၤထီၣ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤပှၤကလုာ်ပှၤကညီကထူၣ်ကစှၤလီၤက့ၤသးလၢကစၢ်အမဲာ်ညါ ဒ်န့ၣ်အသိးတနံၤအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဒံးနီၢ်ဂၤဒဲးဆိၣ်ဂ့ၤအီၤ, ဘၣ်ဘျုးဘၣ်ဆိၣ်လၢနၤ, ဒီးဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်ကိးဂၤဒဲးဆိၣ်ဂ့ၤအီၤ, ကဘၣ်ဘျုးဘၣ်ဆိၣ်လၢနၤကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤအအိၣ်, ကွၢ်ထီၣ်တၢ်သးကညီၤဆူနၤ ပဆၢဂ့ၤဆၢဝါဘၣ်စ့ၢ်ကီးဒံး တနံၤညါအံၤ ပဝဲကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒံးနီၢ်ဂၤဒဲး, လၢကွၢ်ထီၣ်တၢ်သးကညီၤဆူနၤဒီးထူၣ်ကစှၤလီၤသးလၢကစၢ်မဲာ်ညါ တနီၤလၢသရိာ်စိမိပူၤ, တနီၤလၢ Zoom meeting ပူၤ, တနီၤလၢ Facebook live stream, တနီၤလၢ YouTube ကိးဒံးနီၢ်ဂၤဒဲး, ဆိၣ်ဂ့ၤဘၣ်ပညါသရၣ်မုၣ်နၤၡ့မိၣ် လၢအိၣ်ဒီး နှလုံးသွေးကြောခြင်း, စီၤဖိဒါမိၣ်လၢ နှလုံးသွေးကြောခြင်း, ဘါထုကဖၣ်သရၣ်အဲၣ်ဝါအဂီၢ်, ဒ်သိးညါသရၣ်မုၣ်စၢ်လါမၢအဂီၢ်, ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်ဝဲၢ်ခွါကိး Augustine အဝဲသ့ၣ်တဖၣ် နှလုံးသွေးကြောခြင်း ကစၢ်ကမၤဘၣ်လီၤဘၣ်စးက့ၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်, ညါသရၣ်မုၣ်စၢ်လါမၢခီၣ်လ့ၢ်ခိၣ်ဆါတခါအံၤစ့ၢ်ကီး လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ တၢ်ဘျုးလီၤ. ပဝဲသ့ၣ်တဖၣ် မၤမၤတသ့ဘၣ် အိၣ်ဒၣ်စံးဘျုးဒီးဃ့လီၤ. ဃ့ဝံၤဒီးစံးဘျုးလီၤ. ဘၣ်ဆၣ်ကစၢ်ဧၢ တၢ်သ့ၣ်တဖၣ်အံၤမ့ၢ်တၢ်လၢထီၣ်ပာ်ထီၣ်လၢဖိတဂၤလၢကွၢ်ထီၣ်တၢ်ဆူပၢ်, ဒီးပာ်သးခုစ့ၢ်ကီးလၢပဝဲသ့ၣ်တဖၣ်ပတၢ်အိၣ်မူတနံၤဘၣ်တနံၤအံၤကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ တၢ်တလၢတပှဲၤ တၢ်တစီတဆှံသ့ၣ်တဖၣ် တြူာ်ပနံၤပှၤခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ဒီးတနံၤအံၤ ကွၢ်ပှၤဒ်နတၢ်မ့ၢ်တၢ်အသိးဒီး ဒိကနၣ်ပတၢ်ဃ့သ့ၣ်ညါ တမ့ၢ်လၢပဂ့ၤပဝါပစီပဆှံအဃိ ပဃ့က့ၤအဘူးအလဲဃီဘၣ်. မ့မ့ၢ်တခီ ကစၢ်အိၣ်ဒီးတၢ်လီၢ်လၢသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ တနံၤအံၤတၢ်ဃ့သ့ၣ်ညါလၢပကွၢ်ထီၣ်တၢ်သးကညီၤဆူနၤဒီး ဘါထုကဖၣ်အံၤတမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတခါဘၣ်. ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤဒီး ဒိးအးလီၤက့ၤထံကီၢ်တဘ့ၣ်အခိၣ်ကမ့ၢ်ခရံာ်, ခရံာ်တၢ်အိၣ်ဖှိၣ်တဖုအခိၣ်ကမ့ၢ်ခရံာ်, ဟံၣ်ဖိဃီဖိကိးဒူၣ်ဒီးအခိၣ်ကမ့ၢ်ခရံာ်, ပဝဲတဂၤဘၣ်တဂၤ ပကပျဲခရံာ်လဲၤတၢ်လၢပမဲာ်ညါ, ဒီးတၢ်အိၣ်မူလၢမၤနၢၤဃုာ်တၢ်ဒီးအီၤကသ့ ခဲလၢာ်လၢခရံာ်ကစၢ်သးဘိယ့ၣ်ၡူးမံၤ ကွၢ်ဒီးတၢ်သးကညီၤဆူနၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. လၢ်လၢ်ပကမၤဒ်ပျၢ်ကွံာ်ပှၤကမၤအိၣ်ဒီးပှၤအသိးတက့ၢ်. တနံၤလဲၣ်န့ၣ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်တစိၢ်ကလာ်ပှၤလၢတၢ်အဲၣ်တၢ်သီအပူၤတက့ၢ်. တၢ်ဂ့ၤဒ်ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်လီၤ. အၤမ့ၣ်. ဆူနၤပသးခုကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤ ကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢယွၤဒုးလၢဒုးပှဲၤဝဲခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးခရံာ်မူဝဲဒၣ်လၢပပူၤဒီးပၢပှၤအဃိ ပကမၤနၢၤတၢ်ဒီးအီၤ, ဒီးအဒိၣ်ကတၢၢ် ကစၢ်ဖိမုၣ်ခွါလၢတနံၤညါအံၤ စးထီၣ်မုၢ်တနံၤညါအံၤဒီး ထိၣ်ကဆှၣ်လီၤသးလၢကစၢ်မဲာ်ညါလၢကလဲၤတၢ်လၢယွၤတၢ်ပၢတၢ်ဆှၢအသိး, ကစၢ်ဖိမုၣ်ခွါလၢတနံၤညါအံၤလဲၤတ့ၢ်တၢ်ဒီးအိၣ်လၢဟးဆၢကတီၢ်, ဒီးနုာ်လီၤဆူတၢ်မံတၢ်ဂဲၤကိးဂၤဒဲးအပူၤ, ဒီးပှၤလၢဘူၣ်သကိးဘါသကိးတၢ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒ်နီၢ်ဂၤဒဲးထူထူတီတီန့ၣ်တက့ၢ်.